ပှၤနစၤရ့းဖိယ့ၣ်ၡူးခရံာ်အမံၤ, ပဃ့ကစၢ်, ပကွဲမုာ်က့ၤကစၢ်လီၤ. ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. မ့ၢ်တဂီၤအံၤန့ၣ်ဒီး, တၢ်သးဝံၣ်တုၤဝဲဒၣ်လၢထးသီ 128 န့ၣ်လီၤ. ထးသီ 128, ခရံာ်ပှၤဃံလၤကတၢၢ်, အိၣ်ဝဲဒၣ်သၢဆၢန့ၣ်လီၤ. မ့ၢ်ထံၣ်ဒီးပဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲး. ဃံလၤကတၢၢ်ခရံာ်, တၢ်ဘၣ်တ့ယွၤကစၢ်, နမ့ၢ်ကစၢ်ယွၤအဖိခွါ, ထဲနၤကပာ်ဒိၣ်, ထဲနၤကယူးယီၣ်, နမ့ၢ်ယတၢ်သးခုလၢပှဲၤ ဃံလၤတၢ်ပၢခိၣ်, ဃံလၤပှၤမုၣ်ကနၢ, ဖီဘိထီၣ်ပာ်ထီၣ်ဃံလၤမး, ခရံာ်မ့ၢ်ပှၤဃံလၤ, ခရံာ်မ့ၢ်ပှၤစီဆှံ, ပှၤသးအုးလၢတၢ်သးခု. ဒီးမုၢ်ဒီးလီၤဆီ, ယွၤပြၢကပြီၤဂ့ၤမး, ပကဘီဒိၣ်န့ၢ်တၢ်ခဲလၢာ်, ခရံာ်ကဘီဒိၣ်မး, ခရံာ်စီဆှံဒိၣ်မး ဒိးန့ၢ်ဒံးကလူးတဲဝဲသ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ် လၢစံးထီၣ်ပတြၢၤကစၢ်ယွၤ, ဃုာ်ဒီးပုၢ်ဒ့မုၣ် လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. မုၢ်ဂီၤနၣ်ရံၣ်ဒ် ပပုၢ်ဒ့မုၣ်သရၣ်မုၣ်လၢကလုာ်အီၤလုၢ်အီပှၤလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီဃုထၢပာ်ဝဲလံာ်စီဆှံအသိးန့ၣ်ဒီး, ကဖးဒုးနၢ်ဟူယွၤအပှၤဂီၢ်မုၢ်န့ၣ်လီၤ. တၢတတီၤဖျါဖဲလံာ်မၤကိးဆၢဒိၣ် 14 ဆၢဖိ 8 ကးန့ၣ်လီၤ. လံာ်မၤကိးဆၢဒိၣ် 14 ဆၢဖိ 8 ကး. ပိာ်မုၣ်အံၤဖဲအမၤသ့ဒီးမၤလံဝဲလံ. ပိာ်မုၣ်အံၤဖဲအမၤသ့ဒီးမၤလံဝဲလံ. ခံတီၤတတီၤ ဖျါဖဲလံာ်မၤတၢ်အဆၢဒိၣ် 9 ဆၢဖိ 36, လံာ်မၤတၢ်အဆၢဒိၣ် 9 ဆၢဖိ 36. ဒီးအပျဲၢ်အဘီၣ်အမံၤနီၢ်တဘံၣ်သါ အခီပညီမ့ၢ်ဒီးကၤ, ဒီးကၤ အိၣ်ဝဲလၢယၤဖိၣ်အပူၤတဂၤလီၤ. ပိာ်မုၣ်န့ၣ်လၢထီၣ်ပှဲၤထီၣ်ဒီးတၢ်မၤဂ့ၤ, ဒီးတၢ်ဟ့ၣ်သးကညီၤလၢအမၤဝဲန့ၣ်လီၤ. ဒီးအပျဲၢ်အဘီၣ်အမံၤနီၢ်တဘံၣ်သါ အခီပညီမ့ၢ်ဒီးကၤ အိၣ်ဝဲလၢယၤဖိၣ်အပူၤတဂၤလီၤ. ပိာ်မုၣ်န့ၣ်လၢထီၣ်ပှဲၤထီၣ်ဒီးတၢ်မၤဂ့ၤ, ဒီးတၢ်ဟ့ၣ်သးကညီၤလၢအမၤဝဲန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. မုၢ်ဂီၤနၣ်ရံၣ်အံၤ ပှၤလၢကလုၢ်အီၣ်လုၢ်အီ ပှၤလၢကစၢ်ယွၤအကလုၢ်ကထါ, မ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်ဖီကဘိၣ်န့ၣ်လီၤ. ဖဲလီၤတၢ်ဆၢကတီၢ်လၢအဝဲဒၣ်စုပူၤလၢလၢပှဲၤပှဲၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် ပကဆၢဂ့ၤဆၢဝါလိာ်သကိးပသးလၢအဂီၢ်လၢအဂ့ၤကိးဂၤဒဲး. တၢ်ဘျုးဒိၣ်မး ပစံးဘျုးဘၣ်စ့ၢ်ကီးဒ် ပမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် ဒီးပဆၢဂ့ၤဘၣ်စ့ၢ်ကီးပှၤလၢ အိၣ်လၢကလံၤကျါသ့ၣ်တဖၣ် တနီၤအဂီၢ်ဒုးကမ့ၢ်နံၤလၢအဂ့ၤ, တနီၤဂီၤကမ့ၢ်ဟါလၢအဂ့ၤ ဒီးနၤလၢအဂ့ၤကိးဝဲဒၣ်န့ၣ်လီၤ. ပဆၢဂ့ၤဆၢဝါဘၣ်သုကိးဒ်နီၢ်ဂၤဒဲး, မ်ကစၢ်ယွၤအတၢ်ဆိၣ်ဂ့ၤအဘျုးထူးဖှိၣ်တီၤအါန့ၣ် ကလီၤဘၣ်လၢသုလိၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ, လံာ်စီဆှံတၢ်မ့ၢ်တၢ်တီ ခံတီၤလၢပသရၣ်ဖးဖျါထီၣ်တ့ၢ်လံဝဲဒၣ်န့ၣ်, သးအိၣ်မၤလိဝဲဒၣ်တၢ်ဂ့ၢ်အခိၣ်တီ လၢအမ့ၢ်ဝဲဒၣ် ပိာ်မုၣ်အတၢ်မ့ၢ်တၢ်လၢလံာ်စီဆှံပာ်ဖျါဝဲန့ၣ်လီၤ. ပိာ်မုၣ်အတၢ်မ့ၢ်တၢ်လၢလံာ်စီဆှံပာ်ဖျါဝဲ ဘၣ်မနုၤအဃိသတးလၢယဘၣ်ဃုထၢထီၣ် လံာ်စီဆှံခံတီၤ ဒီးတၢ်ဂ့ၢ်ဖိ တမံၤအံၤလဲၣ်န့ၣ်, တနွံညါအံၤ ပဘၣ်စံးဘျုးကစၢ်ယွၤလီၤလီၤဆီဆီ လၢဒုးချုးန့ၢ်ကဒီးဒံးပှၤပိာ်မုၣ်အမုၢ်နံၤ, ဒီးဒ်န့ၣ်အသိး တနံၤညါအံၤစ့ၢ်ကီး ပသးအိၣ်ဟ့ၣ်ခီဟ့ၣ်နီၤလိာ်သကိးစ့ၢ်ကီးပသး လၢပိာ်မုၣ်သ့ၣ်တဖၣ်အဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤန့ၣ် တၢ်လၢပဝဲပှၤကူပှၤကညီသ့ၣ်တဖၣ်န့ၣ် ကစၢ်ယွၤတ့လီၤပှၤန့ၣ် ပတဒ်သိးလိာ်ပသးဘၣ်. တနီၤပကဖုၣ်, တနီၤပကထီ, တနီၤပကဘီၣ်, ဒီးတနီၤပကဃဲၤ, တနီၤပကသူ, ဒီးတနီၤပကဝါန့ၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတတဲပှၤလၢအအဲၣ်လိာ်စံးပှၤဘၣ်. ပမ့ၢ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤအဲၣ်ပှၤဒ်သိးသိးန့ၣ်လီၤ. ဒ်န့ၣ်အသိး ဒ်ပမ့ၢ်ပှၤကညီတဂၤဒီး ပမ့ၢ်တဒ်သိးလိာ်ပသးဘၣ်ဆၣ်သနာ်က့ ကစၢ်ယွၤအဲၣ်ပှၤဒ်သိးသိးလီၤ. ဒ်န့ၣ်အသိးလီၤ. ပဝဲသ့ၣ်တဖၣ်တဂၤဒီးတဂၤန့ၣ် ပလုၢ်ပလၢ်ပတၢ်မ့ၢ်တၢ်သ့ၣ်တဖၣ်စ့ၢ်ကီး တမ့ၢ်တၢ်လၢဒ်သိးလိာ်အသးဘၣ်. ဂ့ၢ်နီၢ်ကစၢ်ဒၣ်ယဲ ယအဲၣ်ဒိးတဲလီၤ. ယသ့ၣ်နီၣ်က့ၤဖဲလၢယဃုထၢထီၣ်တၢ်ဂ့ၢ်န့ၣ် ယသ့ၣ်နီၣ်က့ၤဖဲလၢ ယလဲၤအိၣ်ကၠိအဆၢကတီၢ်န့ၣ် ပလဲၤတုၤသီသီတၢတနွံန့ၣ် ပှၤကမၤဒၣ်တၢ်အိၣ်ထီၣ်ကၠိအမူး ဒီးဖဲလၢပှၤကမၤဒၣ်တၢ်အိၣ်ထီၣ်ကၠိအမူးအဆၢကတီၢ်န့ၣ် ပကၠီသကိးတၢ်သးဝံၣ်ဘျီဒ်န့ၣ် တၢ်လၢပဝဲပအိၣ်လၢခိဖဲအံၤသ့ၣ်တဖၣ် အါဒၣ်တၢ်တက့ၢ်လၢပမ့ၢ်ဖုပမဲာ်န့ၣ် ပမၤဒၣ်ပကွဲး, ပကွဲးန့ၣ်ဒိၣ်အံၤန့ၣ်တဒိၣ်ဒံး ဒိၣ်အံၤန့ၣ်တဒိၣ်ဒံး တကးဒံးဘၣ် ပတီၣ်ထီၣ်လၢပမဲာ်တိခိၣ်လိၤန့ၣ်ခံဖျၢၣ်သၢဖျၢၣ် ဒီးဖဲန့ၣ်အဆၢကတီၢ်န့ၣ် သရၣ်မုၣ်လၢအကၠီကၠီပှၤတၢ်သးဝံၣ်န့ၣ် ကွၢ်ပှၤဘၣ်န့ၣ်ဖုးဘၣ်အသးလီၤတၢ်, ဖိဧၢ, ဝံသးစူၤလီၤ မ့ၢ်တုၤလၢမုၢ်အိၣ်ဘှံးအနံၤန့ၣ် တဘၣ်ဟဲဖုသုမဲာ်ဒ်အံၤတဂ့ၤနီၤ, ပကမၤသကိးလီၤဘံၣ်အီၣ်ကိးဂၤဒဲးလီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢယၤန့ၣ်ဒ်သိး ပှၤဖုဝဲဒၣ်မ့ၢ်ကးတၢ်မနုၤ ယၤမိၢ်န့ၣ် အံၤသးတဆဲးဘၣ်. ဒီးဖဲန့ၣ်န့ၣ် သရၣ်မုၣ်န့ၣ်တဲပှၤဒ်န့ၣ်ဘီဒ်န့ၣ် ယၤဒီးယသကိးမုၣ်တဂၤလီၤ. ပဟဲက့ၤဘီပတဲ, တၢ်အံၤန့ၣ် ပကဘၣ်မၤဒ်လဲၣ်နီၤ, ယအိၣ်လၢယသဝီစ့ၢ်ကီး နီတဘျီန့ၣ် ယတဖုဘုယမဲာ်လၢယကဖုဘံၣ်အီၤဒ်န့ၣ်နီတဘျီဘၣ်. ဒီးဖဲန့ၣ်အဆၢကတီၢ်န့ၣ် ယသကိးမုၣ်တဲအါန့ၣ် ပမၤတဘၣ်ဘၣ်. ဖဲန့ၣ်အဆၢကတီၢ်န့ၣ် ဖဲလၢပှၤအါဂၤကၠီလိသကိးတၢ်သူၣ်ဝံၣ်သးဆၢအဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ကၠီလိပသးခံဂၤလၢပဖုပသ့လီၤပမဲာ်လီၤ. တၢ်လၢယအဲၣ်ဒိးတဲန့ၣ် ခီဖျိလၢ ပဝဲသ့ၣ်တဖၣ်တဂၤဒီးတဂၤ ပတၢ်မ့ၢ်တၢ် ပလုၢ်ပလၢ်ဖိသ့ၣ်တဖၣ်တဒ်သိးလိာ်အသးအဃိသတးန့ၣ် တဂၤဒီးတဂၤစ့ၢ်ကီးန့ၣ် ဖဲလၢ ပှၤကၠီလိသကိးတၢ်သးဝံၣ်အမ့ၢ်အဂ့ၢ်ဒ်လဲၣ် ပှၤအါဂၤသ့ၣ်တဖၣ်န့ၣ် အဝဲသ့ၣ်ဖုညီနုၢ်ဒၣ်အမဲာ်ဒ်န့ၣ်လီၤ. လီၤဆီဒၣ်ပဝဲခံဂၤလီၤ. ဒီးဖဲန့ၣ် ဂီၤခီဘျီန့ၣ် ပလဲၤဘါဂီၤခီတၢ်ဘါဝံၤ မုၢ်ထူၣ်တၢ်ဘါကထီၣ်လီၤ. ဖဲန့ၣ်အဆၢကတီၢ်န့ၣ် ယဖုယမဲာ်တဘ့ၣ်ဘၣ်န့ၣ် ယအိၣ်က့ၤတသ့လၢၤဘၣ်. မၤသးဒ်သိးယမဲာ်န့ၣ်သးပသံလီၤ. ပကွဲးတထီၣ်ဘၣ်ဒ်န့ၣ် ဘၣ်န့ၣ် ယသကိးမုၣ်တဂၤန့ၣ်တဲခီဒ်အံၤ တၢ်ကဖုနၤနီၤ. ဒီးဖဲန့ၣ်အဝဲဖုန့ၢ်ယၤမၤန့ၢ်ယၤကကနးနးဘၣ်ဆၣ်သနာ်က့န့ၣ် လၢယဂီၢ်န့ၣ် မၤသးတၢ်သးမံတအိၣ်ဒီးယၤဘၣ်. ဒီးလၢခံန့ၣ် အန့ၣ်ယက့ၤကျ့ခၢၣ်သ့ၣ်ဒၣ်သနာ်ခါ ဒီးတစဲးဖိဘၣ်န့ၣ် ယဖုအဝံၤဘၣ်ယထွါအီၤ မၤသးဒ်သိးဖျါဖျါတဖျါဖျါ ဘၣ်လၢခံန့ၣ် ယသကိးမုၣ်တဂၤန့ၣ် သးဒိၣ်ယၤတဲဧါ, နက့ၤဖုနတတဲသးဘၣ်မနုၤလဲၣ်နီၤ, တၢ်လဲၤအိၣ်ပသ့တၢ်မဲာ်ညါန့ၣ် သးမ့ၢ်ဘၣ် မ့ၢ်သးဘၣ်ပာ်အီၤဒ်လဲၣ် မၤသးတသ့ၣ်ညါဘၣ်. ဘၣ်ဆၣ်သနာ်က့ လၢခံဒီးတဆီတဆီဒီး ပမၤဒီးပတၢ်အန့ၢ်ဒါကးထီၣ်ဘၣ်န့ၣ် တုၤလၢတၢ်ပျၢ်ကၠိဆၢကတီၢ်ဘျီဒ်န့ၣ် တၢ်လၢပအဲၣ်ဒိးတဲန့ၣ် တုၤမ့ၢ်တၢ်ပျၢ်ကၠိဘၣ်တလိၣ်လၢပှၤလီၢ်ပှၤဘၣ် ပကစးဒၣ်ဝဲပလီၢ်ပသးသ့လီၤ. ဒီးလၢခံဘျီဒ်န့ၣ် တၢ်ဖုမဲာ်တခါခီန့ၣ် ယတဖုလၢယံၤတ့ၢ်ဘၣ်လံ ယဖုတဘၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် တဘျီဘၣ်တဘျီ ပမ့ၢ်ဟဲထီၣ်တၢ်မဲာ်ညါန့ၣ် ယသကိးသ့ၣ်တဖၣ် အဝဲသ့ၣ်တဖၣ်မ့ၢ်ကွၢ်ဒၣ်တၢ်ကစီၣ်ဒီး ဟဲဟ့ၣ်ဂံၢ်ဟ့ၣ်ဘါက့ၤပှၤ တဲက့ၤပှၤတနီၤနီၤတဲဒၣ်ဒဲး အန့ၣ် နမ့ၢ်တဖုဘၣ်ပကွဲးန့ၣ် နအိၣ်တသ့နီၤ. ယတဲအီၤ ယမ့ၢ်တဖုန့ၣ် မၤသးဒ်သိးလၢယတိၢ်တၢ်တဘၣ်ဘၣ်အဃိသတးန့ၣ် ယဖုယဲလီၤနီၤ. ဒီးဖဲန့ၣ်တၢ်လၢယသ့ၣ်နီၣ်ထီၣ်က့ၤန့ၣ်နီၤ တၢ်လၢပဝဲသ့ၣ်တဖၣ် ပလုၢ်ပလၢ်ပတၢ်မ့ၢ်တၢ်န့ၣ် တမ့ၢ်တၢ်လၢအဒ်သိးလိာ်သးဘၣ်. ဘၣ်ဆၣ်သနာ်က့ဒီး လၢပလီၢ်ပကျဲပသနၢၣ်ဒၣ်ပဝဲန့ၣ်နီၤ ပဃံလၤဝဲဒၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တမ့ၢ်ထဲလၢပဝဲပှၤကညီတဂၤဘၣ်တဂၤဘၣ် တၢ်လီၢ်တၢ်ကျဲတနီၤအိၣ်စ့ၢ်ကီးဒီးအလုၢ်အလၢ်လၢတဒ်သိးလိာ်သး, ခီဖျိလၢပတၢ်ဟးအိၣ်ကဒုဒ်အံၤအဃိသတးန့ၣ်နီၤ ပလဲၤဘၣ်ထွဲဘၣ်ဒီး ပဒူပသဝီမိၢ်တၢ်အိၣ်ဖှိၣ်လၢနီၢ်ဘိခံ ဒ်န့ၣ်အသိးလၢမၠဲၣ်နုၣ်ကွ့ ခ့ၣ်နီၣ်မံတကပၤ, ဒီးပက့ၤထိၣ်သတြီၤက့ၤဒီးပဝဲလၢပအိၣ်တခီပၤ ငပျီဒီဝံၢ်စၢသ့ၣ်တဖၣ်ပတၢ်အိၣ်သး တၢ်လၢပထံၣ်က့ၤအတလီၤပလိာ်လိာ်သးလၢတၢ်မနုၤလဲၣ်န့ၣ်, မ့မ့ၢ်ပဝဲလၢပအိၣ်လၢတခီပၤသ့ၣ်တဖၣ်န့ၣ်နီၤ မ့ၢ်တုၤဝဲဒၣ်လၢ ခရံာ်အိၣ်ဖျဲၣ်အဆၢကတီၢ်န့ၣ် ဟံၣ်ကိးဖျၢၣ်န့ၣ် ဟံၣ်ကိးဖျၢၣ်ဒဲးန့ၣ် မံကိတ့ၢ်လီၤ. လဲၤအီၣ်ဒၣ်မ့ၤလၢကၠိဘါယွၤကိးဂၤဒဲး, တမှံၤတပျီၤမ့ၢ်န့ၣ် လဲၤဆှၢဖဲန့ၣ်ကိးဂၤဒဲး အီၣ်သကိးဖဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ် ပဟဲတုၤလၢဒ်သိးနိၣ်ဘိခံ ဖဲန့ၣ်တကပၤကဒီးန့ၣ် အဝဲသ့ၣ်တဖၣ်န့ၣ် မၤဒၣ်အလုၢ်အလၢ်ဖိတခါန့ၣ်မုာ်ဒိၣ်မး, မ့ၢ်အဂ့ၢ်ဒ်လဲၣ်န့ၣ် သဝီဒီတဖျၢၣ်န့ၣ် ပှၤကဘၣ်တိၢ်ဝဲဒၣ်မ့ၣ်တိၢ်ပံာ်, ဒီးပှၤမၤအီၣ်ဝဲဒၣ်ကိၣ်ဖိနီဖိ, တၢ်ဂၤမ့ၢ်တအိၣ်သ့ၣ်တၢ်အီၤန့ၣ် ဟံၣ်တဖျၢၣ်န့ၣ် မ့ၣ်တိၢ်ပံာ်န့ၣ်အိၣ်ကိးဟံၣ်ဒဲးလီၤ. ဒီးဒ်န့ၣ်အသိး ဟံၣ်တဖျၢၣ်န့ၣ်ဖီအီၣ်ဝဲဒၣ်ကသူ, ဖဲန့ၣ်အဆၢကတီၢ်န့ၣ် အတံၤတဂၤန့ၣ် အံၤတအတံၤအံၤဒီး ဘၣ်မနုၤဃိသတးလၢ ခဲမုၢ်ဆ့ၣ်န့ၣ်ခရံာ်ဖျဲၣ်မး နပှ့ၤကပသ့ကသူထဲထဲအံၤလီၤလီၤ ပသ့ပှၤကဘၣ်ယၤဒီဘျီလဲၣ်နီၤ. တဲဒၣ်ဝဲပှၤန့ၣ် အန့ၣ် မ့ၢ်တုၤလၢခရံာ်ဖျဲၣ်န့ၣ်နီၤ ပတလဲၤအီၣ်သကိးမ့ၢ်လၢ ပလဲၤအီၣ်သကိးမ့ၢ်လၢကၠိ ဘၣ်ဆၣ်သနာ်က့လၢပဟံၣ်စ့ၢ်ကီးန့ၣ် ပဘုၣ်အီၣ်စ့ၢ်ကီးတၢ်, မ့ၢ်အဂ့ၢ်ဒ်လဲၣ်န့ၣ်နီၤ သဝီတဖျၢၣ်န့ၣ်အိၣ်ဝဲဒၣ် ပယီၤတကပၤ ပညီတကပၤအဃိသတးန့ၣ် တုၤမ့ၢ်လၢပယီၤသ့ၣ်တဖၣ်န့ၣ် အဝဲသ့ၣ်မၤတၢ်ကထံၣ်ဆၢကတီၢ်န့ၣ် ဟဲကွဲပသံးပဝဲလၢပအိၣ်လၢပှၤကညီကျါဖဲန့ၣ်သ့ၣ်တဖၣ် ဒ်သိးပကလဲၤအီၣ်တၢ်အီတၢ်လီၤ. ဘၣ်ဆၣ်သနာ်က့ ယဲဒ်ယတလဲၤတုၤဘူးဘၣ်. ပှၤအါဂၤန့ၣ်လဲၤသကိးဒၣ်ပှီၢ်ပှီၢ်ဒီး တုၤမ့ၢ်ပထံၣ်ဘၣ်တုၤလၢခရံာ်အိၣ်ဖျဲၣ်ဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟဲကဒါခံက့ၤဝဲဒၣ်. အဃိသတးန့ၣ် အဟံၣ်ဖိဃီဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ကတဲာ်ကတီၤသး ဟံၣ်ကိးဖျၢၣ်ဒဲးန့ၣ် နလဲၤထီၣ်န့ၣ် မ့ၢ်တလွဲနီတဖျၢၣ်ဘၣ်. တၢ်အံၤပအဲၣ်ဒိးတဲလၢ ပလုၢ်ပလၢ်သ့ၣ်တဖၣ် တမ့ၢ်တၢ်လၢအဒ်သိးလိာ်သးဘၣ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်က့ၤန့ၣ် မုာ်ဘၣ်ပှၤခံခါလၢာ် ဒီးပျီၢ်ဘၣ်စ့ၢ်ကီးပှၤန့ၣ်လီၤ. အဃိသတးမုၢ်ဂီၤဒီကတီၢ်နၣ်ရံၣ်ခဲအံၤ ဒ်ပတဲတ့ၢ်အသိးလီၤ. ပကမၤလိဝဲဒၣ်ပိာ်မုၣ်အတၢ်မ့ၢ်တၢ်, ပိာ်မုၣ်အလုၢ်အလၢ်လၢလံာ်စီဆှံပာ်ဖျါဝဲန့ၣ် တၢတဘီန့ၣ်မ့ၢ်ဝဲဒၣ် ပိာ်မုၣ်သ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအသ့မၤစၢၤတၢ် ဒီးသူၣ်အိၣ်သးအိၣ်တၢ်န့ၣ်လီၤ. ဒီးပတဲဒ်အံၤဒီးတမ့ၢ်ဝဲထဲလၢပိာ်မုၣ်သ့ၣ်တဖၣ်ဘၣ်နီၤ. ဖဲလၢယကတဲာ်ကတီၤတၢ်ဒ်အံၤအဆၢကတီၢ်ဒီး ပဒီပုၢ်ဝဲၢ်တဂၤန့ၣ် ဖးဘၣ်ယၤအံၤတၢ်ဟ့ၣ်ဂံၢ်ဘါဘီဒီး အံၤတၢ်ကစီၣ်တခါဘျီတဲဒၣ်ဒီး မ့ၢ်တုၤလၢမိၢ်မုၢ်နံၤ, မ့ၢ်တုၤလၢပိာ်မုၣ်အမုၢ်နံၤန့ၣ်နီၤ, တၢ်လၢမိၢ်ဒီးပိာ်မုၣ်သ့ၣ်တဖၣ်န့ၣ် ပှၤတဲပသံအီၤခါန့ၣ်ဂၤ တဲအအၢတကွဲးမးတအိၣ်ဘၣ်. မ့မ့ၢ်ပဝဲပိာ်ခွါကျါဒီးတဲတၢ်တယၢၤထီၣ်ဂီၤပှၤ ဒီးဖဲန့ၣ်အဆၢကတီၢ်အံၤ တဲတမ့ၢ်ဝဲဒ်န့ၣ်ဘၣ်, မ့ၢ်တုၤလၢပၢ်မုၢ်နံၤန့ၣ် ကဟဲတုၤဃီၤဒံးဝဲ လၢနလဲၤစ့ၢ်ကီးကအိၣ်လီၤ. အဃိသတးတနွံညါအံၤန့ၣ် ဒ်အမ့ၢ်ဒၣ်ပိာ်မုၣ်အမုၢ်နံၤအသိးန့ၣ် ပသးအိၣ်ဟ့ၣ်ခီဟ့ၣ်နီၤလိာ်သကိး ပသးဘၣ်ဃးလၢပိာ်မုၣ်သ့ၣ်တဖၣ်အဂ့ၢ်စ့ၢ်ကီးန့ၣ်လီၤ. တၢတမံၤန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢသ့မၤစၢၤတၢ် ဒီးသူၣ်အိၣ်သးအိၣ်တၢ်န့ၣ်လီၤ. ပမ့ၢ်ကွၢ်ဒၣ်လၢလံာ်ခံစီၤပၤအပူၤဖဲန့ၣ် ပကထံၣ်ဘၣ်ဝဲဒၣ်လၢ ပှၤအိၣ်ဝဲဒၣ်တဂၤ ဖဲလံာ်ခံစီၤပၤအဆၢဒိၣ် 5 ဖဲန့ၣ် လၢအမ့ၢ်ဝဲဒၣ် အံၣ်စရ့လးမုၣ်ဖိအဂ့ၢ်န့ၣ်လီၤ. ဖဲပမ့ၢ်ကွၢ်က့ၤအဝဲအတၢ်အိၣ်မူအတၢ်အိၣ်သးန့ၣ် မ့ၢ်ဝဲဒၣ်ကုၢ်တဂၤ လၢကဘၣ်ဟဲ လၢတခီထံတခီကီၢ်ဒီး ကဘၣ်ဟဲမၤဒၣ်ပှၤတၢ်မၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပကထံၣ်ဘၣ်လၢအဝဲန့ၣ် ဘၣ်တၢ်ဟဲက့ၤကိးန့ၢ်အီၤလၢစီၤနၤမၣ် လၢအမ့ၢ်ဝဲဒၣ်စူၤရံအစီၤပၤ, စူၤရံအစီၤပၤအသုးမုၢ်ဒိၣ်လၢစီၤနၤမၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢစီၤနၤမၣ်န့ၣ် မ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်လၢကစၢ်ယွၤအမဲာ်ညါ, ဒီးကစၢ်ယွၤစ့ၢ်ကီးန့ၣ်ကွၢ်မဲာ်အီၤလီၤ. သနာ်က့ တၢ်လၢအဝဲဒိးန့ၢ်ဘၣ်ဝဲတခီန့ၣ် မ့ၢ်ဝဲဒၣ် တၢ်ဆါအၢအိၣ်လၢအလိၤန့ၣ်လီၤ. ဆိဆၢကတီၢ်ဖဲန့ၣ် တၢ်ဆါအၢသ့ၣ်တဖၣ်န့ၣ် ပှၤလၢအဘၣ်တၢ်ဆါအၢသ့ၣ်တဖၣ်န့ၣ် ဘၣ်တၢ်နီထီၣ်ဟးထီၣ်ကွံာ်အီၤလၢသဝီချၢ, ဒီးဘၣ်တၢ်ပာ်အီၤဒ်အမ့ၢ်ပှၤတကဆှီဘၣ်သ့ၣ်တဖၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ မုၢ်တနံၤ ဘၣ်မုၢ်တနံၤန့ၣ် ကစၢ်မုၢ်တဂၤန့ၣ် အဝဲစံၢ်နီၤဝဲဒၣ်ဒီးအမဲာ်တမုာ်ဘၣ်. ဒီးဖဲန့ၣ်ဖိသၣ်မုၣ်တဂၤန့ၣ်သံကွၢ်အီၤ, မ့ၢ်နဘၣ်တၢ်မနုၤလဲၣ်နီၤ. ဒီးမ့ၢ်တၢ်လၢသးကဘၣ်မၤစီၤနၤအိၣ်တမံၤမံၤဧါနီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ် ကစၢ်မုၢ်န့ၣ်တဲဘၣ်အီၤလီၤနီၤ, တၢ်လၢနကစၢ်န့ၣ်မ့ၢ်ပှၤတဂၤလၢ ဘၣ်ဘျုးဘၣ်ဖှိၣ်လၢကစၢ်ယွၤအမဲာ်ညါ, တကးဒံးဘၣ်န့ၣ်နီၤ အဝဲန့ၣ် မ့ၢ်လဲၤဒုးတၢ်န့ၣ် တတီၤဂ့ၤတတီၤဂ့ၤန့ၣ်မ့ၢ်ပှၤလၢအမၤနၢၤတၢ်လီၤ. ဘၣ်ဆၣ်သနာ်က့ဒီး အဝဲန့ၣ်မ့ၢ်ပှၤတဂၤလၢအိၣ်ဒီးတၢ်ဆါအၢအိၣ်လၢအလိၤလီၤနီၤ. ဒီးဖဲန့ၣ် ပမ့ၢ်ဘၣ်ကွၢ်က့ၤဖိသၣ်မုၣ်တဂၤအံၤန့ၣ်နီၤ, မ့မ့ၢ်ဘၣ်ဖုးနၤယၤပှၤန့ၣ် ပှၤလၢဟဲက့ၤစိာ်မၢကဲက့ၤပှၤ, ဒ်န့ၣ်အသိး ပှၤလၢအလဲၤမၤအၢမၤနးပထံပကီၢ်န့ၣ် တမ့ၢ်လၢပကသူၣ်အိၣ်သးအိၣ်အီၤဘၣ်. တဘၣ်တဲလၢပကသူၣ်အိၣ်သးအိၣ်ဒီး ပသးယီၤစ့မးလၢတအိၣ်အီၤဘၣ်. ဘၣ်ဆၣ်သနာ်က့န့ၣ်နီၤ ပကထံၣ်ဘၣ်လၢအဝဲန့ၣ်တမ့ၢ် ပှၤတဂၤလၢ အဒ်သိး အအိၣ်ဒီးတၢ်ပာ်သးဒ်န့ၣ်သ့ၣ်တဖၣ်ဘၣ်. မ့မ့ၢ်တခီန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ပာ်သးလၢကဆှီ, တကးဒံးဘၣ် ခီဖျိလၢအဝဲအတၢ်အဲၣ်အတၢ်မၤစၢၤအဃိသတးန့ၣ် ပကထံၣ်ဘၣ်က့ၤလၢခံန့ၣ် စီၤနၤမၣ်န့ၣ် အဝဲအတၢ်ဆူးတၢ်ဆါအံၤဘျါက့ၤဝဲဒၣ်န့ၣ်လီၤ. အဃိသတးဒီး တဘျီတခီၣ်န့ၣ် ပမ့ၢ်ဖးဒီးပတဲအိၣ်ဒၣ်အံၣ်စရ့လးမုၣ်ဖိအဂ့ၢ်လီၤ. ဘၣ်ဆၣ်သနာ်က့ တၢ်လၢပကဘၣ်မၤလိအီၤလၢအံၣ်စရ့လးမုၣ်ဖိအိၣ်တခီန့ၣ် မ့ၢ်ပှၤတဂၤလၢ သ့အဲၣ်မၤဂ့ၤမၤစၢၤတၢ် သူၣ်အိၣ်သးအိၣ်တၢ်, တၢ်လၢပကဘၣ်ဟံးန့ၢ်လၢအအိၣ်တခီန့ၣ် တဘျီတခီၣ်န့ၣ် ပသးပ့ၤနီၣ်ဘၣ်ပသး တဘျီတခီၣ်န့ၣ် ယအိၣ်ဒီးယတဲအီၤ ယမ့ၢ်တၢ်ဟ့ၣ်တၢ်ကစီၣ်န့ၣ် ယတၢ်ဟဲထီၣ်ဒၣ်ထဲပှၤတဂၤအံၤအဂ့ၢ်, ဘၣ်ဆၣ်သနာ်က့ ယက့ၤဆိကမိၣ်က့ၤတကပၤ ဒ်ပှၤတဂၤအံၤအိၣ်မူအသိးန့ၣ် ယအိၣ်မူတထီၣ်ဘးဒံးဘၣ်နီၤ. အဃိသတး အလီၢ်အိၣ်ဝဲဒၣ်စ့ၢ်ကီးလၢ ပကဘၣ်အိၣ်မူ ဒ်ပိာ်မုၣ်တဂၤအံၤအိၣ်မူယုၢ်ပှၤအသိးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤပှၤခံဂၤတဂၤန့ၣ်မ့ၢ်ဝဲဒၣ် ပိာ်မုၣ်နီၢ်တဘံၣ်သါန့ၣ်လီၤ. ပကထံၣ်ဘၣ်ဝဲဒၣ်လၢ လံာ်မၤတၢ်အဆၢဒိၣ် 9 အဆၢဖိ 36 ဖဲန့ၣ် ပကထံၣ်ဘၣ်ဒၣ်ပိာ်မုၣ်နီၢ်တဘံၣ်သးအဂ့ၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢ ကစၢ်ခရံာ်, တၢ်စံးဝဲဒၣ်လၢ အပျဲၢ်အဘီၣ်အကျါဒီး ဘၣ်တၢ်ပာ်ဖျါစ့ၢ်ကီးလၢအပျဲၢ်အဘီၣ်အကျါတဂၤ လၢအမံၤမ့ၢ်ဝဲဒၣ်လၢနီၢ်တဘံၣ်သး, အခီပညီန့ၣ်ဒီး မ့ၢ်ဝဲဒၣ်နီၢ်ဒီးကါလီၤ. အဝဲန့ၣ်အိၣ်ဝဲဒၣ်လၢသဝီဝ့ၢ်ယၤဖိၣ်အပူၤစ့ၢ်ကီးန့ၣ်လီၤ. ဒီးတၢ်စံးဝဲဒၣ်လၢလံာ်စီဆှံတၢ်မ့ၢ်တၢ်တီန့ၣ် ပာ်ဖျါလၢ ပိာ်မုၣ်တဂၤအံၤန့ၣ် မ့ၢ်ပှၤတဂၤလၢလၢထီၣ်ပှဲၤထီၣ်ဒီးတၢ်မၤဂ့ၤ ဒီးတၢ်ဟ့ၣ်သါကညီၤတၢ်န့ၣ်လီၤ. ဒ်န့ၣ်အသိးပိာ်မုၣ်တဂၤအံၤန့ၣ် အဝဲအိၣ်စ့ၢ်ကီးဒီး အတၢ်သ့တၢ်ဘၣ်လၢအမ့ၢ်ဝဲဒၣ် တၢ်စုသ့တၢ်ဖံးတၢ်မၤ ဒ်ပှၤစးထီၣ်တဂၤအသိးန့ၣ်လီၤ. ဒီးအဝဲန့ၣ်မ့ၢ်စ့ၢ်ကီးပှၤတဂၤဒ်ပတဲတ့ၢ်အသိး အိၣ်ဒီးတၢ်အဲၣ်တၢ်မၤဂ့ၤမၤစၢၤအဃိသတးန့ၣ်ဒီး တဲဝဲဒၣ်အဝဲန့ၣ်မ့ၢ်ပှၤတဂၤလၢ မၤဂ့ၤမၤစၢၤဘၣ်ဝဲဒၣ်မုၣ်ကမဲဖိၣ်ဃဲသ့ၣ်တဖၣ် ခီဖျိလၢ အစု အထးဖိတဘိ, ဒီးဖဲန့ၣ်အဆၢကတီၢ်တနံၤန့ၣ်ဒီး လၢသတြူၢ်ကလာ်အပူၤန့ၣ် အဝဲန့ၣ်စးထီၣ်ဝဲဒၣ် ဒီးသံဝဲဒၣ်န့ၣ်လီၤ. ဒီးဖဲလၢအဝဲစးထီၣ်ဒီးသံဝဲဒၣ်အဆၢကတီၢ်န့ၣ် ပှၤမၢလီၤဝဲဒၣ်ပှၤခံဂၤ လၢကလဲၤဝဲဒၣ်လၢစီၤပ့းတရူးအိၣ်မ့ၢ်ဂ့ၤဒ်လဲၣ်ဆၢကတီၢ်ဖဲန့ၣ် တၢ်စံးဝဲဒၣ်လၢစီၤပ့းတရူးန့ၣ် အဝဲဟဲအိၣ်ဝဲဒၣ်တဘူးတယံၤ ဒီးဝ့ၢ်ယၤဖိၣ်အဃိသတးန့ၣ်လီၤ. ဒီးဖဲန့ၣ်စီၤပ့းတရူးန့ၣ် တမၤအံၣ်မၤနီၢ်အသးဘၣ်, ဟဲပိာ်ဝဲဒၣ်ပှၤသ့ၣ်တဖၣ်န့ၣ်အခံ, ဒီးတုၤမ့ၢ်လၢအဝဲသ့ၣ် ဟဲက့ၤတုၤဘၣ်ဒ်န့ၣ် စီၤပ့းတရူးန့ၣ် လဲၤထီၣ်လၢဟံၣ်ဖီခိၣ်ဘၣ်ထံၣ်ဘၣ်ဝဲဒၣ်လၢ ပှၤစိာ်ကပၤန့ၣ် ပှၤမုၣ်ကမဲသ့ၣ်တဖၣ်န့ၣ်ဟီၣ်ဝဲဒၣ်, ဒီးတဂၤဘၣ်တဂၤန့ၣ် အဝဲသ့ၣ်ပာ်ဖျါထီၣ်က့ၤဝဲဒၣ် ဖဲလၢ နီၢ်ဒီးကါအိၣ်မူဒံးအဆၢကတီၢ်န့ၣ် မၤဘၣ်အီၤလၢတၢ်ဂ့ၤသ့ၣ်တဖၣ်, ဒီးဖဲန့ၣ်န့ၣ် စီၤပ့းတရူးန့ၣ် နီၢ်ဟးထီၣ်ကွံာ်ဒၣ်အဝဲသ့ၣ်တဖၣ် မ့ၢ်ဒၣ်တၢ်ဟးထီၣ်ဘၣ်စၢၤလၢတၢ်ချၢ, ဒီးလၢခံက့ၤန့ၣ် အဝဲန့ၣ် ချံးလီၤခီၣ်ဘါထုကဖၣ်တၢ်, ဒီးပမ့ၢ်ဘၣ်တဲလၢဖုၣ်န့ၣ် အဝဲန့ၣ် ဘါထုကဖၣ်တၢ်ဝံၤ ဒီးကိးထီၣ်ဝဲဒၣ်နီၢ်တဘံၣ်သး ဒီးနီၢ်တဘံၣ်သးန့ၣ် ဂဲၤဆၢထၢၣ်က့ၤဝဲဒၣ်, ဒီးစီၤပ့းတရူးန့ၣ် ဟဲက့ၤဟ့ၣ်က့ၤဝဲဒၣ် မုၣ်ကမဲဖိၣ်ဃဲသ့ၣ်တဖၣ်လၢနီၢ်တဘံၣ်သးအံၤန့ၣ်လီၤ. ပမ့ၢ်ဘၣ်ကွၢ်က့ၤ တၢ်ဂ့ၢ်အဝဲအံၤဟ့ၣ်ပှၤတၢ်မၤလိအါမးလီၤ. ခီဖျိလၢပှၤတဂၤအံၤအိၣ်ဒီးတၢ်အဲၣ်တၢ်မၤစၢၤအဃိသတးန့ၣ် သံဒၣ်လဲာ်န့ၣ် ပှၤလီၤကီဘၣ်အီၤလီၤ. ပမ့ၢ်ဘၣ်ကွၢ်က့ၤ ပှၤအိၣ်ဝဲဒၣ်အါမးတနီၤလၢသံဒၣ်လဲာ် ပှၤတလီၤကီန့ၣ်အိၣ်လီၤ. ဘၣ်ဆၣ်သနာ်က့ နီၢ်ဒီးကါအဝဲမၤဝဲအဂ့ၤကတၢၢ်လီၤ. အဒိၣ်ကတၢၢ်လၢမုၣ်ကမဲဖိၣ်ဃဲသ့ၣ်တဖၣ်အဂီၢ် အဝဲဒုး ကမ့ၢ်ပှၤလၢအခုတဂၤလီၤနီၤ. မ့ၢ်အဂ့ၢ်ဒ်တၢ်လၢ ပဝဲသ့ၣ်တဖၣ်လၢပမ့မ့ၢ်ပှၤလၢအစးတၢ်သ့ၣ်တဖၣ်န့ၣ် ပကနၢ်ပၢၢ်လီၤ. တၢ်လၢတၢ်စးန့ၣ် နစးတၢ်န့ၣ် ပ့ၢ်ဘါထဲလဲၣ် နးဝဲဒၣ်ထဲလဲၣ်န့ၣ် ပကသ့ၣ်ညါဒိၣ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် နီၢ်ဒီးကါန့ၣ် အဝဲတပာ်တၢ်သ့ၣ်တဖၣ်အံၤလၢအမဲာ်ညါဘၣ် မ့ၢ်တခီ ခီဖျိတၢ်မၤဂ့ၤမၤစၢၤအိၣ်လၢအသးအပူၤအဃိသတးန့ၣ် မၤနၢၤကွံာ်ဝဲဒၣ်စ့ၢ်ကီး ဒီးအဝဲစ့ၢ်ကီး မ့ၢ်ပှၤတဂၤလၢမၤသးခုဘၣ်ဝဲဒၣ်ပှၤလၢအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပိာ်မုၣ်အသီတဂၤန့ၣ်မ့ၢ်ဝဲဒၣ် ပိာ်မုၣ်လၢအဖှူယ့ၣ်ၡူးလၢသိနၢမူန့ၣ်လီၤ. ပသရၣ်ဖးဖျါထီၣ်တ့ၢ်လံလံာ်စီဆှံလံ. ပမ့ၢ်ဘၣ်ကွၢ်လံာ်မၤကူးအဆၢဒိၣ် 14 အဆၢဖိ 3 ဒီးဆူညါဖဲန့ၣ် ပကထံၣ်ဘၣ်ဝဲဒၣ်လၢ တၢ်ဂ့ၢ်ဖိပာ်ဖျါဝဲဒၣ် ဆၢကတီၢ်ဖဲကစၢ်ခရံာ်အနီၢ်ကစၢ်ဒၣ်ဝဲအိၣ်ဝဲဒၣ်လၢ ပှၤဘၣ်တၢ်ဆါအၢ စီၤၡံမိၣ်တဂၤအဟံၣ် လၢဘ့းသနံ ဒီးဖဲလၢအဝဲဆ့ၣ်နီၤဝဲဒၣ်အဆၢကတီၢ်န့ၣ် တၢ်စံးဝဲဒၣ်လၢပိာ်မုၣ်တဂၤန့ၣ် ဟဲဝဲဒၣ် ဒီးဟဲစိာ်ဝဲဒၣ်စ့ၢ်ကီး ပလီတဖျၢၣ် ဒီးလၢပလီတဖျၢၣ်န့ၣ်အပူၤန့ၣ် အိၣ်စ့ၢ်ကီးဝဲဒၣ်ဒီးသိနၢမူနၢ်ဒူၣ်နီၢ်နီၢ်လီၤ. တၢ်စံးဝဲဒၣ်လၢတၢ်လၢသိနၢမူအဝဲန့ၣ် အလုၢ်ဒိၣ်ပှ့ၤဒိၣ်ဝဲဒၣ်ဒိၣ်မး, ဒီးအဝဲန့ၣ် မၤသ့ၣ်ဖးဝဲဒၣ်သိနၢမူဒီးလူလီၤဝဲဒၣ်လၢကစၢ်ခရံာ်အလိၤစ့ၢ်ကီးန့ၣ်လီၤ. ဒီးဖဲန့ၣ်ပှၤအိၣ်ဝဲဒၣ်အါဂၤလၢဂ့ၢ်လိာ်ဝဲဒၣ်အီၤ ဒီးအ့ၣ်လိာ်အီၤ, ဒီးတဲဝဲဒၣ်လၢသိနၢမူအဝဲအံၤန့ၣ် နမ့ၢ်ဆါကွံာ်အီၤန့ၣ် နကန့ၢ်ဘၣ်စ့ဒ့နရံ 300 လၢအဘျဲၣ်ဒံး, ဒီးစ့ဒ့နရံ 300 အံၤ နမ့ၢ်ဆါကွံာ်န့ၣ် နမ့ၢ်ဟ့ၣ်ပှၤဖှီၣ်ဖိယာ်ဖိန့ၣ် ကကဲဘျုးကဲဖှိၣ်လၢနဂီၢ်ဒံး, ဒီးဖဲန့ၣ်အဆၢကတီၢ်န့ၣ် ပှၤသ့ၣ်တဖၣ်န့ၣ် ကစၢ်ခရံာ်တဲက့ၤအီၤလီၤ. မၤတံာ်တာ်အီၤတဂ့ၤ, မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ်မၤလံယၤလၢတၢ်အဂ့ၢ်လံ. ဒီးဖဲန့ၣ် ပမ့ၢ်ဘၣ်ကွၢ်လံာ်မၤကူးအဆၢဒိၣ် 14 အဆၢဖိ 7 ဖဲန့ၣ် ပာ်ဖျါန့ၢ်ပှၤလၢ အဂ့ၢ်ဒ်အံၤ, ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် အိၣ်ဒီးသုတဘိယူၢ်ဃီ, ဒီးဖဲသုသးအိၣ်အဆၢကတီၢ်န့ၣ် သုမၤဂ့ၤအီၤ သုမၤစၢၤအီၤသ့လီၤ. ဘၣ်ဆၣ်သနာ်က့ မ့မ့ၢ်ယၤအံၤန့ၣ် ယတအိၣ်ဒီးသုတဘိယူၢ်ဃီဘၣ်. အဃိသတးဒီးပိာ်မုၣ်တဂၤအံၤန့ၣ် အဝဲမၤလံဝဲအဂ့ၤကတၢၢ်လံနီၤ. ဒီးဖဲန့ၣ်ကစၢ်ခရံာ်တဲဝဲဒၣ်ဒီး ဖဲတၢ်သးခုကစီၣ်ကဘၣ်တၢ်စံၣ်တဲၤတဲလီၤအီၤတဘျီဘၣ်တဘျီအဆၢကတီၢ်န့ၣ် ပိာ်မုၣ်တဂၤအံၤအဂ့ၢ်စ့ၢ်ကီးန့ၣ် ကဘၣ်တၢ်သ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပသ့ၣ်နီၣ်ထီၣ်ဘၣ်က့ၤပိာ်မုၣ်တဂၤအံၤ လၢတဘျီအခါမၤဂ့ၤတ့ၢ်ဘၣ်ကစၢ်ခရံာ်အသိးန့ၣ် ပထံၣ်ဘၣ်လၢကဲထီၣ်ဝဲဒၣ် တၢ်ကွၢ်လိအဂ့ၤကတၢၢ်လၢပဂီၢ်. အဃိသတးဒီးပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်ပှၤသ့ၣ်တဖၣ် လၢကျဲးစၢးကွၢ်လိစ့ၢ်ကီးအီၤန့ၣ်တက့ၢ်. ဒီး လုၢ်လၢ်ခံမံၤတမံၤလၢပိာ်မုၣ်သ့ၣ်တဖၣ်အတၢ်မ့ၢ်တၢ်ပာ်ဖျါဒၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢတီဒီးအတၢ်အၢၣ်လီၤ. တီဒီးအတၢ်အၢၣ်လီၤ. ပမ့ၢ်ဘၣ်ကွၢ်ဝဲဒၣ် လံာ် 1 ၡမူၤအ့လးအဆၢဒိၣ် 1 အပူၤဖဲန့ၣ် ပကထံၣ်ဘၣ်ဝဲဒၣ်ပိာ်မုၣ်တဂၤအဂ့ၢ် လၢအမ့ၢ်ဝဲဒၣ်မိၢ်နီၢ်ဃါနၤန့ၣ်လီၤ. တုၤမ့ၢ်လၢပတဲထီၣ်မိၢ်နီၢ်ဃါနၤအဂ့ၢ်န့ၣ် ပှၤကိးဒံနီၢ်ဂၤဒဲးန့ၣ်သ့ၣ်ညါဒီးနၢ်ပၢၢ်ဝဲဒၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ထီဘိတဘိယူၢ်ဃီပနၢ်ဟူတ့ၢ်လံအီၤစ့ၢ်ကီးန့ၣ်လီၤ. တၢ်လၢမိၢ်နီၢ်ဃါနၤန့ၣ် မ့ၢ်ဝဲဒၣ်ပိာ်မုၣ်တဂၤလၢအဖိတအိၣ်ဘၣ်, မ့ၢ်ပိာ်မုၣ်တဂၤလၢအတူၢ်ဖိလီၤ. ဒီးဖဲနံၣ်စိၤဆၢကတီၢ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် တၢ်စံးဝဲဒၣ်လၢတၢ်လၢ ပှၤတူၢ်ဖိန့ၣ် ဘၣ်တၢ်ထံၣ်အံၣ်ထံၣ်ဆံးအီၤ, ဘၣ်တၢ်ကွၢ်တလီၤအီၤဒိၣ်မးန့ၣ်လီၤ. ပဒိသူၣ်ဒိသးလၢအဂီၢ်သ့ဝဲဒၣ်ကစီဒီလီၤ. ဒီးတၢ်စံးဝဲဒၣ်လၢအဝဲန့ၣ် ဒ်သိးကမၤန့ၢ်ဘၣ်ဖိတဂၤအဂီၢ်န့ၣ် ကဘၣ်ဃ့ဝဲဒၣ်နးနးကလဲာ်လီၤ. တကးဒံးဘၣ် အဝဲန့ၣ်အိၣ်စ့ၢ်ကီးဒီးတၢ်စိာ်တၢ်ဒီးကစၢ်ယွၤလၢ မ့ၢ်န့ၢ်ဘၣ်ဖိဝဲအံၤန့ၣ် ကသူက့ၤအီၤလၢကစၢ်ယွၤအဂီၢ် ကဟ့ၣ်က့ၤဝဲလၢကစၢ်ယွၤအဂီၢ်န့ၣ် ပကထံၣ်ဘၣ်ဝဲဒၣ်ဖဲ လံာ် 1 ၡမူၤအ့လးအဆၢဒိၣ် 1 အဆၢဖိ 11 ဖဲန့ၣ်ပာ်ဖျါန့ၢ်ပှၤလၢ ဒီးစိာ်တၢ်စိာ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်ယွၤဧၢ, နမ့ၢ်ကွၢ်လီၤသပှၢ်တၢၢ်နကုၢ်ပိာ်မုၣ်အတၢ်နးတၢ်ဖှီၣ်, ဒီးသ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်ဒီး, ဟ့ၣ်လီၤနကုၢ်ပိာ်မုၣ်လၢအဖိခွါဒီး, ယကဟ့ၣ်အီၤလၢယွၤတစိာ်ဒၣ်အီၤလီၤ. ဒီးဒီတလူၤဘၣ်အခိၣ်ဘၣ်. ပကထံၣ်ဘၣ်လၢမိၢ်တဂၤအံၤ ဒ်အိၣ်ဒီးတၢ်စိာ်အသိးန့ၣ် လၢခံန့ၣ်ကစၢ်ယွၤမၤလၢထီၣ်ပှဲၤထီၣ်န့ၢ်အီၤအတၢ်ဃ့, ဒီးကစၢ်ယွၤဟ့ၣ်အီၤဖိ, ဒီးပထံၣ်ဘၣ်လၢအဝဲန့ၣ်ဒ်အိၣ်ဒီးတၢ်စိာ်အိၣ်ဒီးအတၢ်တိာ်အသိးန့ၣ် ဖိတဂၤအံၤန့ၣ် ဟ့ၣ်ဝဲလၢကစၢ်ယွၤအဂီၢ်, လၢခံန့ၣ်ပထံၣ်ဘၣ်က့ၤလၢဖိတဂၤအံၤန့ၣ် ကဲထီၣ်ဝံဖးဒိၣ် ကဲထီၣ်တၢ်ခိၣ်နၢ်ဖးဒိၣ် လၢအစိဒီးအဆၢကတီၢ်န့ၣ်လီၤ. အဃိသတးဒီး ပထံၣ်ဘၣ်လၢပိာ်မုၣ်တဂၤအံၤ မ့ၢ်ပိာ်မုၣ်လၢတီဒီးအတၢ်အၢၣ်လီၤစ့ၢ်ကီးန့ၣ်လီၤ. ပှၤအိၣ်ဝဲဒၣ်အါမးလၢအိၣ်စ့ၢ်ကီးဒီးတီဒီးအတၢ်အၢၣ်လီၤအသိး ပှၤတနီၤနီၤစ့ၢ်ကီးတတီဒီးအတၢ်အၢၣ်လီၤအိၣ်ဝဲဒၣ်န့ၣ်လီၤ. ပှၤလၢတတီဒီးအတၢ်အၢၣ်လီၤသ့ၣ်တဖၣ်န့ၣ် တၢ်ဟ့ၣ်ကၣ်ကိၣ်စ့ၢ်ကီးလၢအဂီၢ်လီၤ. မ့ၢ်ဂ့ၢ်ဒ်လဲၣ် သကိးမုၣ်တဂၤ ဖဲအပူၤကွံာ်တသီခံသီခါလီၤ အဝဲအုၣ်သးဒီးတဲဘၣ်ယၤ တနံၤညါအံၤန့ၣ် အဝဲကလဲၤလီၤကၠိ တဲဝဲဒၣ်ဖဲလၢ အခီၣ်ထံးန့ၣ်ဒီး သးဆါပသံးနးနးကလဲာ်, ဒီးဖဲန့ၣ်သးအိၣ်လၢတၢ်ဆါဟံၣ်အဆၢကတီၢ်န့ၣ် သးတဲလီၤ, ကစၢ်ယွၤဧၢ, နမ့ၢ်ဒုးဘျါသးလၢသးတၢ်ဆူးတၢ်ဆါတမံၤအံၤန့ၣ် သးကဘျၢထံဒီးဒ်န့ၣ်အသိး သးကထီၣ်လံာ်စီဆှံကၠိလီၤ. ဒီးဖဲန့ၣ်အဆၢကတီၢ်န့ၣ် ဖဲလၢသးဘျါက့ၤဝံၤအဆၢကတီၢ်န့ၣ် တၢ်အၢၣ်လီၤလၢသးအၢၣ်လီၤဒီးကစၢ်ယွၤသ့ၣ်တဖၣ်အံၤ သးသးပ့ၤနီၣ်ဘၣ်သးသး ဒီးဖဲန့ၣ်အဝဲန့ၣ်ပာ်လီၤအသးတဘျီန့ၣ် ကလဲၤလၢစ့ၢ်ကီးပူၤ ဒီးဒ်န့ၣ်အသိး ခံဘျီတဘျီန့ၣ် ကလဲၤစ့ၢ်ကီးလၢတၢ်လီၢ်အဂၤလီၤ. ဘၣ်ဆၣ်သနာ်က့ဒီး အဝဲကလဲၤတၢ်ခံဘျီန့ၣ် အတၢ်တကဲထီၣ်န့ၢ်အီၤနီတဘျီဘၣ်. လၢခံမးန့ၣ် အဝဲန့ၣ်သ့ၣ်နီၣ်ထီၣ်က့ၤအသးဒီးဃၣ်လိာ်က့ၤအသး ဒီးတနံၤညါအံၤ တဲဝဲဒၣ်ဒီး သးပာ်လီၤသးသးလၢသးကလဲၤမၤလိတၢ်လၢလံာ်စီဆှံကၠိလီၤ. ဒီးဖဲန့ၣ်အဆၢကတီၢ်န့ၣ် ယတဲအီၤ အဝဲတဲဘၣ်ယၤလၢအတၢ်ဂ့ၢ်တၢ်ကျိၤန့ၣ် ယတဲနသ့ၣ်ညါဒၣ်ခဲအံၤလီၤဧါနီၤ, တဲသးသ့ၣ်ညါလံနီၤ, သးပီၢ်ယၢ်လီၤက့ၤသးသးလံ. ဒီးဖဲန့ၣ်အဝဲမဟါကန့ၣ် ဟဲဖဲအံၤဒီးတဲဒၣ် ခီဖျိသးကလဲၤလၢလံာ်စီဆှံကၠိအဃိသတးန့ၣ်နီၤ, ယကဘၣ်ဟ့ၣ်သးလံာ်စီဆှံတဘ့ၣ်, ယတဲအီၤကိၢ်တဂ့ၤ လံာ်စီဆှံန့ၣ်အိၣ်ပီ ဘၣ်ဖဲန့ၣ်အဆၢကတီၢ်န့ၣ်တဲဒၣ် သးလဲၤသံကွၢ်ဝံၤ တၢ်လံာ်စီဆှံတခါန့ၣ် အပှ့ၤဒိၣ်သ့ ယတဲအီၤကိၢ်တဂ့ၤလိာ် လံာ်စီဆှံန့ၣ်အိၣ်ပီလီၤ. ဒီးယတဲဝံၤန့ၣ် ယတပာ်သးဘၣ်ဒီး အဝဲန့ၣ်လၢခံ ဟဲတုၤလၢ တချုးလၢကလဲၤဟးထီၣ်ဆၢကတီၢ်န့ၣ် ဟဲတုၤဟဲအိၣ်ကိးယၤ ဖဲန့ၣ်အဆၢကတီၢ် ယသ့ၣ်နီၣ်ထီၣ်က့ၤလၢ အန့ၣ် ယကဘၣ်ဟ့ၣ်အီၤလံာ်စီဆှံ ဒီးဖဲန့ၣ်ဘၣ်လၢပကၠီသကိးတၢ်သူၣ်ဝံၣ်သးဆၢအဆၢကတီၢ်န့ၣ် ပသရၣ်ဒိၣ်န့ၣ် အဝဲဟ့ၣ်လီၤပသ့ပှၤလံာ်သ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ ယၤတဂၤ ယက့ၤစိာ်လံာ်စီဆှံသၢဘ့ၣ်လီၤ. မ့ၢ်ပှၤသ့ၣ်ညါထွဲတသ့ၣ်ညါထွဲဒ်တသ့ၣ်ညါဘၣ်. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် တချုးလၢလဲၤဟါခီဒီး ယလဲၤဆှၢန့ၢ်အီၤ ဘျီတဲဒၣ်ဒီး နလဲၤမၤန့ၢ်လံာ်စီဆှံတဘ့ၣ်ဖဲလဲၣ် နမၤချ့လဲၣ်န့ၣ် တဲဒၣ်သးလဲၤသံကွၢ်မဟါကန့ၣ် အိၣ်ညါ 2000 ဘျဲၣ် 3000 ဘျဲၣ်အဃိန့ၣ် သးတပှ့ၤလၢၤဘၣ်နီၤ. ယတဲအီၤဒ်ယအၢၣ်လီၤတၢ်ဒီးနၤအသိးန့ၣ် ယသ့ၣ်နီၣ်ထီၣ်က့ၤကစီဒီနီၤ. ဒီးဖဲန့ၣ်ယဟ့ၣ်အီၤလံာ်စီဆှံဝံၤဒီး ယဟဲက့ၤလီၤ. ဒီးလၢခံန့ၣ် အဝဲန့ၣ်တဲဒၣ်နီၤ, အအံၤမ့တမ့ၢ်ဘၣ်ဖုလၢသးဃၣ်လိာ်က့ၤဒ်သးကျဲဘၣ်န့ၣ် သးမ့ၢ်လဲၤဒံးဒၣ်လၢသးကျိာ်န့ၣ် လီၤဂာ်လၢ ကစၢ်ယွၤန့ၣ်ဂ့ၤ တဘၣ်အသးဘၣ်ဒီး ကတမၤဘၣ်လီၤဘၣ်စး သးတၢ်လဲၤတၢ်က့ၤသ့ၣ်တဖၣ်ဘၣ်. သးမ့ၢ်ဘၣ်ကွၢ်က့ၤန့ၣ် သးအိၣ်ဒီးသးတၢ်တိာ်သ့ၣ်တဖၣ်လၢအဂၤန့ၣ် သးတိာ်ပာ်သးကကနနလီၤတံၢ်လီၤဆဲးဒ်သိးသးကလဲၤတၢ်ဂီၤဘၣ်ဆၣ်သနာ်က့န့ၣ် တလၢထီၣ်ပှဲၤထီၣ်ဘၣ်. တၢ်မၤလၢတခါကဒီးန့ၣ် လၢလံာ်စီဆှံကၠိခါကဒီးန့ၣ် သးတိာ်ပာ်ဒၣ်လၢဖုၣ်ကိာ်ဖိအဆၢကတီၢ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဒုးလၢထီၣ်ပှဲၤထီၣ်န့ၢ်သးချ့နီၤ. ယတဲတၢ်ဝဲန့ၣ် ဒ်နအၢၣ်လီၤတၢ်ဒီးကစၢ်ယွၤအသိးန့ၣ် နဘၣ်မၤတီနကလုၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ်ကမၤတီကလုၢ်ဒီးနၤသပှၢ်ကတၢၢ်အဃိသတးန့ၣ်လီၤ. အဃိသတးဒ်ပဝဲသ့ၣ်တဖၣ်အသိး တနီၤနီၤပကအိၣ်စ့ၢ်ကီးဒီး ပတၢ်စိာ်ပကစိာ်တၢ်ဒီးကစၢ်ယွၤ လၢတၢ်ဂ့ၢ်အါမံၤအါမျိုး အဃိသတးဒီးအလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢမၤတီပကလုၢ်ဒီးကစၢ်ယွၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ် တၢ်လၢပိာ်မုၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သးနီၤ. မ့ၢ်ပှၤသ့ၣ်တဖၣ်လၢအိၣ်ဒီးအတၢ်မ့ၢ်တၢ်လၢ အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သး ဒ်ပတဲတ့ၢ်အသိးလီၤ. ပကမၤလိဝဲဒၣ်ပိာ်မုၣ်တၢ်မ့ၢ်တၢ်လၢလံာ်စီဆှံပူၤအသိး, ပထံၣ်ဘၣ်ပှၤလၢအၢၣ်လီၤတူၢ်လိာ်ယွၤအတၢ်ဘၣ်သးန့ၣ် လၢယအဲၣ်ဒိးပာ်ဖျါန့ၣ်မ့ၢ်ဝဲဒၣ် မိၢ်နီၢ်မၤရံလီၤ. လံာ်လူၤကၣ်အဆၢဒိၣ် 1 အဆၢဖိ 28 ဖဲန့ၣ် ပကထံၣ်ဘၣ်ပဝဲ လၢဘၣ်တၢ်ပာ်ဖျါန့ၢ်ပှၤလၢမိၢ်နီၢ်မၤရံအဂ့ၢ်စ့ၢ်ကီးန့ၣ်လီၤ. တၢ်လၢမိၢ်နီၢ်မၤရံန့ၣ်မ့ၢ်ပိာ်မုၣ်တဂၤ လၢအကဆှီ ဒီးဒ်န့ၣ်အသိးမ့ၢ်ပိာ်မုၣ်တဂၤလၢ တထီၣ်ပှၢ်ဘၣ်, ဒ်န့ၣ်အသိးတဘၣ်ထွဲဘူးဒီးပိာ်ခွါနီတဂၤဘၣ်. ဘၣ်ဆၣ်သနာ်က့ဒီး ကလူးန့ၣ်တဲဘၣ်အီၤလၢအဝဲန့ၣ်ကဘၣ်ဒၢထီၣ်တဘျီဃီဒီး ယဆိကမိၣ်ကမ့ၢ်တၢ်ကီတၢ်ခဲလၢအဂီၢ်သပှၢ်ကတၢၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် နတသ့ၣ်ညါဘၣ်ဒီး ပိာ်ခွါနီတဂၤဘၣ်, ဒီးနတဘၣ်ထွဲဘၣ်ဒီးပှၤနီတဂၤဘၣ်ဖဲန့ၣ် နကဘၣ်ဒၢထီၣ်, ဒီးနကဘၣ်ဆံးစၢ်ထီၣ်နဖိန့ၣ် တမ့ၢ်တၢ်လၢအညီဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးဒ်ပတဲတ့ၢ်တဘျီဘၣ်တဘျီဆၢဆၢကတီၢ်ဖဲန့ၣ် အဝဲန့ၣ်ကဘၣ်တၢ်ထံၣ်အံၣ်ထံၣ်ဆံးအီၤ, တကးဒံးဘၣ်ဒ်မ့ၢ်ပိာ်မုၣ်တဂၤအသိးစ့ၢ်ကီး ကဘၣ်တၢ်ကွၢ်တလီၤလီၤ. ဒီးတဘျီတခီၣ်န့ၣ် ပဆိကမိၣ်လၢ နီၢ်မၤရံန့ၣ် ဘၣ်နီၢ်ခိသးလၢဘၣ်တူၢ်လိာ်ပသံကစၢ်ယွၤအတၢ်ရဲၣ်တၢ်ကျဲၤညီညီအံၤလဲၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် အဝဲစ့ၢ်ကီးန့ၣ် အိၣ်စ့ၢ်ကီးဒီးအတၢ်သူၣ်ကိၢ်သးဂီၤ, မ့ၢ်ဂ့ၢ်ဒ်လဲၣ် ဒ်မ့ၢ်ပှၤကညီတဂၤအသိး, ဘၣ်ဆၣ်သနာ်က့ ပကထံၣ်ဘၣ်လၢမ့ၢ်ပှၤတဂၤလၢအၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သးလီၤ. ပဘၣ်စံးဘျုးစ့ၢ်ကီးအီၤဒိၣ်မး ခီဖျိလၢ အဝဲန့ၣ်အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သးအဃိဒီး ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ပဒိးန့ၢ်ဘၣ်ကလီက့ၤဝဲဒၣ်တၢ်အုၣ်က့ၤခီၣ်က့ၤလၢကစၢ်ခရံာ်ပှ့ၤက့ၤပှၤလၢအသွံၣ်န့ၣ်လီၤ. တဘျီတခီၣ်န့ၣ် ပတဲဒၣ်တဲကစၢ်ခရံာ် ပသးပ့ၤနီၣ်က့ၤအမိၢ်တဂၤ, ပသးပ့ၤနီၣ်က့ၤ လၢအဝဲ အနီၢ်ကစၢ်ဒၣ်ဝဲလီၤ. အဝဲမ့တမ့ၢ်ဘၣ်ဖုးပှၤလၢအဒိကနၣ်ကစၢ်ယွၤအကလုၢ်, ဒ်န့ၣ်အသိးမ့တမၤဒံးကစၢ်ယွၤအတၢ်ဘၣ်သးဘၣ်န့ၣ် မ့ၢ်ကစၢ်ခရံာ်တဂၤအံၤ ကဟဲအိၣ်ဖျဲၣ်ထီၣ်အီၤလၢမတၤလဲၣ်န့ၣ် ကကဲထီၣ်ဒံးတၢ်ဆိကမိၣ်ဒ်ဝဲဒ်ဝဲ, ပကဆိကမိၣ်ဒံးအီၤဖဲန့ၣ်တဝီဘၣ်တဝီဒံး, ဘၣ်ဆၣ်သနာ်က့ ခီဖျိအဝဲမ့ၢ်ပှၤတဂၤလၢအၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်သး, လၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ် ပမ့ၢ်ဘၣ်တဲန့ၣ်မ့ၢ်ပှၤတဂၤလၢစိာ်ကွံာ်ဒၣ် ဟ့ၣ်လီၤအသးလၢပဂီၢ်ဒီးစိာ်ကွံာ်စ့ၢ်ကီးဝဲဒၣ် အတၢ်မဲာ်ဆှးသ့ၣ်တဖၣ်အဃိသတး, ပဝဲသ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်စ့ၢ်ကီးဒၣ် တၢ်အုၣ်က့ၤခီၣ်က့ၤ ခီဖျိလၢအဝဲအိၣ်ဖျဲၣ်ထီၣ်ဝဲဒၣ် ဖိကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတၢ်ဂ့ၢ်လွံၢ်မ့တမ့ၢ်န့ၣ် ပိာ်မုၣ်အတၢ်မ့ၢ်တၢ်လၢပာ်ဖျါထီၣ်ဒီး အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်နာ်လၢအဂၢၢ်အကျၢၤ, မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်နာ်လၢအဂၢၢ်အကျၢၤန့ၣ် ပမ့ၢ်ကွၢ်ဒၣ်လၢလံာ်မးသဲအဆၢဒိၣ် 9 အဆၢဖိ 20 ဖဲန့ၣ် ပာ်ဖျါထီၣ်န့ၢ်ပှၤ လၢပိာ်မုၣ်တဂၤ လၢအမ့ၢ်ဝဲဒၣ်ပိာ်မုၣ်ဆါသွံၣ် 12 နံၣ်အဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်လၢအဖီခိၣ်လၢအဆၢဖိ 18 ဖဲန့ၣ်န့ၣ် ပာ်ဖျါန့ၢ်ပှၤလၢ တၢ်စံးဝဲဒၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် စံၣ်တဲၤတဲလီၤတၢ်အဖိမုၣ်ဒီး ပှၤခိၣ်နၢ်တဂၤန့ၣ်ဟဲဝဲဒၣ်လၢအအိၣ်, ဒီးတဲဝဲဒၣ်ဒီး ယဖိမုၣ်တဂၤန့ၣ်ကသံတ့ၢ်ခဲအံၤလီၤ. ဘၣ်ဆၣ်သနာ်က့ ထဲလၢနမ့ၢ်ဟဲပာ်နစုလၢအလိၤန့ၣ် သပှၢ်ကတၢၢ်န့ၣ် အဝဲကမူထီၣ်က့ၤဝဲဒၣ်လီၤ. ဒီးဖဲန့ၣ်ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပိာ်ထီၣ်အခံလီၤ. ဒီးဖဲလၢကစၢ်ယ့ၣ်ၡူးခရံာ်ပိာ်ထီၣ်လီၤအခံဒီးအပျဲၢ်အဘီၣ်ဆၢကတီၢ် တၢ်စံးကဒီးဒၣ်လၢပိာ်မုၣ်အိၣ်ဒၣ်တဂၤ လၢအမ့ၢ်ဝဲဒၣ်ပိာ်မုၣ်ဆါသွံၣ် 12 နံၣ်, ပိာ်မုၣ်ဆါသွံၣ် 12 နံၣ်တဂၤန့ၣ် အဝဲစ့ၢ်ကီးလၢအသးပူၤန့ၣ်တဲဝဲဒၣ်လီၤ. ထဲလၢယမ့ၢ်ထိးဘၣ်ဝဲဒၣ် အကူအသိးအနွံန့ၣ် ယကဘျါလီၤ. ပထံၣ်ဘၣ်ပိာ်မုၣ်တဂၤအံၤ အိၣ်ဒီးတၢ်နာ်လီၤတံၢ်နီၢ်နီၢ်လီၤ. မ့ၢ်ဂ့ၢ်ဒ်လဲၣ် မ့မ့ၢ်ဘၣ်ဖုးပဝဲနၤယၤသ့ၣ်တဖၣ် ခီဖျိလၢ ပအိၣ်ဒီးတၢ်ဆူးတၢ်ဆါဒ်အံၤ, တဘၣ်တဲလၢ နသွံၣ်ကလီၤ 12 နံၣ်တဂ့ၤ, ထဲလၢတဘျီတခီၣ်န့ၣ် တလါဒၣ်လဲာ်န့ၣ် နတူၢ်တပှဲၤဘၣ်. ဘၣ်ဆၣ်သနာ်က့ ပိာ်မုၣ်တဂၤအံၤ 12 နံၣ်အတီၢ်ပူၤန့ၣ် ဘၣ်လဲၤခီဖျိတၢ်ဒ်လဲၣ်န့ၣ် ပဒိသူၣ်ဒိသးအီၤသ့သပှၢ်ကတၢၢ်လီၤ. အဝဲန့ၣ် ပမ့ၢ်ဘၣ်ကွၢ်န့ၣ် လၢပှၤခိၣ် ပှၤအမဲာ်ခိၣ်မဲာ်ညါစ့ၢ်ကီး ကမဲာ်ဆှးစ့ၢ်ကီးဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပာ်တ့ၢ်ကွံာ်ဝဲဒၣ်အတၢ်မဲာ်ဆှးသ့ၣ်တဖၣ်အံၤ, ဒီးအိၣ်ဝဲဒၣ်ဒီးတၢ်နာ်နီၢ်နီၢ်လၢ အဝဲန့ၣ်မ့ၢ်ထိးဘၣ်ဒၣ်ကစၢ်ခရံာ် အကူအသိးအနွံန့ၣ် ကဘျါက့ၤဝဲအသိးန့ၣ် အဝဲလဲၤဝဲဒၣ် ဒီးထိးဘၣ်ဒၣ်ကစၢ်, လဲၤဒၣ်လၢကစၢ်ခရံာ်အချၢဃံ, ဒီးထိးဘၣ်ဒၣ်ကစၢ်ခရံာ်အကူအသိးအနွံဒီး ပမ့ၢ်ဘၣ်တဲလၢအပူၤန့ၣ် အဝဲန့ၣ် အသွံၣ်န့ၣ်တူၢ်က့ၤဝဲဒၣ်ဒီး အတၢ်ဆူးတၢ်ဆါန့ၣ်ဘျါက့ၤဝဲဒၣ်န့ၣ်လီၤ. ဒီးဖဲန့ၣ်ကစၢ်ခရံာ် ဃၣ်ဃီၤသးဒီးထံၣ်အီၤဒီးတဲဝဲဒၣ် ဖိမုၣ်ဧၢ, ပာ်နသးခူတလ့ၢ်တက့ၢ်. နတၢ်နာ်န့ၣ်မၤဘျါက့ၤလံနၤလံ. နတၢ်နာ်န့ၣ်မၤဘျါက့ၤလံနၤလံ. ပအဲၣ်ဒိးနၢ်ဟူဘူး ကစၢ်ခရံာ်တဲပှၤလၢအနီၢ်ကစၢ် နတၢ်နာ်န့ၣ်မၤဘျါက့ၤလံနၤလံ ဒ်သိးပိာ်မုၣ်တဂၤအံၤတသ့ဘၣ်. ဘၣ်ဆၣ်သနာ်က့ ပိာ်မုၣ်တဂၤအံၤဒုး အဝဲ ညိကွံာ်ဒၣ်တၢ်မဲာ်ဆှးသ့ၣ်တဖၣ်ဒီးလၢတၢ်နာ်ကစၢ်ခရံာ်နီၢ်နီၢ်အပူၤန့ၣ် အဝဲထိးဘၣ်လံကစၢ်ခရံာ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ဒ်ပိာ်မုၣ်တဂၤအံၤဟ့ၣ်ပှၤတၢ်မၤလိအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ကစၢ်ခရံာ်ဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. ဒီးပှၤခံဂၤတဂၤလၢအအိၣ်ဒီးတၢ်နာ်အဂၢၢ်အကျၢၤန့ၣ် ပကထံၣ်ဘၣ်ဒၣ်ဖဲလံာ်မးသဲအဆၢဒိၣ် 15 အဆၢဖိ 22 ဖဲန့ၣ် မ့ၢ်ဝဲဒၣ်မတၤအဂ့ၢ်လဲၣ်န့ၣ် တၢ်စံးဝဲဒၣ်လၢမ့ၢ်ဒၣ်ပှၤကနၣ်မုာ်တဂၤအဂ့ၢ်န့ၣ်လီၤ. တဲဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် လဲၤစံၣ်တဲၤတဲလီၤတၢ်, ဒီးစံၣ်တဲၤတဲလီၤတၢ်ဒီးလဲၤဝဲဒၣ်ဆူ စိၤဒီးဆံးဒိၣ်အကီၢ်အဆၢကတီၢ်န့ၣ် တၢ်စံးဝဲဒၣ်လၢပှၤကနၣ်မုာ်တဂၤအံၤန့ၣ်နီၤ, အဝဲန့ၣ်ဟဲဝဲဒၣ်လၢကီၢ်ဃၢၤ, ဒီးကိးပသူထီၣ်ဒၣ်လၢအကလုၢ်ဖးဒိၣ်ဒီးတဲဝဲဒၣ်, စီၤဒၤဝံးအဖိခွါဧၢ, သူၣ်ကညီၤသးကညီၤယၤတက့ၢ်နီၤ. စီၤဒၤဝံးအဖိခွါဧၢ, သူၣ်ကညီၤသးကညီၤယၤတက့ၢ်. တၢ်နါအိၣ်ဝဲဒၣ်လၢယဖိမုၣ်အလိၤ ဒီးဘၣ်တၢ်နးမးလီၤ. ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်န့ၣ် တတဲဆၢတၢ်နီတမံၤဘၣ်. ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဃ့ကညးအီၤဒီးတဲဒၣ်လီၤ. ကစၢ်ခရံာ် ပျၢ်ပိာ်မုၣ်တဂၤအံၤန့ၣ်တက့ၢ် မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ်ကိးပသူတ့ၢ်ဝဲလၢပလီၢ်ခံလံ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲလၢဖဲန့ၣ် ကစၢ်ခရံာ်န့ၣ် တဲအီၤလၢ တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်အီၤလၢထွံၣ်သ့ၣ်တဖၣ်အမဲာ်ညါဘၣ်. ဒီးဖဲန့ၣ်ပိာ်မုၣ်တဂၤန့ၣ်တဲဝဲဒၣ်ဒီး, ကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်န့ၣ် အီၣ်ဝဲဒၣ် တၢ်အီၣ်ဘျဲၣ်အီၣ်စဲၣ်လၢအလီၤစူၤလီၤပလ့ၤသ့ၣ်တဖၣ်လၢကစၢ်စီၤနီၢ်ခိၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ခရံာ်န့ၣ်တဲဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်ဖဲနဂီၢ်. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢအဖိမုၣ်န့ၣ် ဘျါက့ၤဝဲဒၣ်တစုဃီဖဲန့ၣ်လီၤ. ပကထံၣ်ဘၣ်လၢမိၢ်တဂၤအံၤလၢဖိအဂီၢ် ဟ့ၣ်လီၤအသးနီၢ်နီၢ် ဒီးလၢတၢ်နာ်နီၢ်နီၢ်နာ်ဝဲဒၣ်လၢ ပှၤလၢအမၤဘျါဖိကသ့န့ၢ်မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်တဂၤလီၤ. အဃိသတးန့ၣ် အဝဲန့ၣ်လၢတၢ်နာ်နီၢ်နီၢ်န့ၣ် လဲၤဃ့ကညးကစၢ်ခရံာ်ဒီးလဲၤဆီၣ်လီၤအသးအဃိသတးန့ၣ် ပထံၣ်ဘၣ်လၢ အဖိမုၣ်တဂၤအံၤန့ၣ် ဒိးန့ၢ်ဘၣ်ဒၣ်တၢ်ထူၣ်ဖျဲးဒီးဘူးက့ၤဘျါက့ၤဝဲဒၣ်န့ၣ်လီၤ. ဒီးတၢ်ဂ့ၢ်ယဲၢ်ဘီတဘီ လၢပိာ်မုၣ်သ့ၣ်တဖၣ်အတၢ်မ့ၢ်တၢ်န့ၣ်မ့ၢ်ဒၣ် မ့ၢ်ပှၤသ့ၣ်တဖၣ်လၢ အဲၣ်သးကညီၤတၢ်, တၢ်အဲၣ်သးကညီၤတၢ်. ပကထံၣ်ဘၣ်လံာ် 1 စီၤပၤဆၢဒိၣ် 3 ပူၤဖဲန့ၣ် ပာ်ဖျါန့ၢ်ဒၣ်ပှၤလၢ ဃဲသဲမုၣ်ခံဂၤအဂ့ၢ်, လံာ် 1 စီၤပၤဆၢဒိၣ် 3 ဆၢဖိ 16 န့ၣ် ပာ်ဖျါန့ၢ်ပှၤလၢ ဃဲသဲမုၣ်ခံဂၤလၢစီၤပၤၡလိၤမိၣ်ကဘၣ်စံၣ်ညီၣ်န့ၢ်အီၤတၢ်ဂ့ၢ်န့ၣ်လီၤ. တဲဝဲဒၣ်ဒီး ပိာ်မုၣ်ခံဂၤန့ၣ် ဟဲဝဲဒၣ်လၢ စီၤၡလိၤမိၣ်အအိၣ်ဘျီဒ်န့ၣ် အန့ၣ်တဂၤန့ၣ်တဲဝဲဒၣ်ကစၢ်ဧၢ, ပိာ်ပှဲၤခံဂၤန့ၣ် ပိာ်ပစိာ်လၢဟံၣ်တဖျၢၣ်ဃီလီၤ. ဒီးသးန့ၣ်သးဆံးစၢ်ထီၣ်သးဖိဝံၤတယံာ်ဘၣ်ဒီး အန့ၣ်တဂၤစ့ၢ်ကီးဆံးစၢ်ထီၣ်အဖိလီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ အန့ၣ်တဂၤန့ၣ် ကျံၤသံဘၣ်ဝဲဒၣ်အဖိ, ကျံၤသံဘၣ်အဖိဒီး ဖဲလၢအပၢၢ်ထီၣ်န့ၣ်ထံၣ်ဝဲလၢအဖိတဂၤန့ၣ်သံအဆၢကတီၢ် လဲၤပာ်ဝဲဒၣ်လၢပှၤတဂၤန့ၣ်အကပၤ, ဒီး အဝဲန့ၣ်ဟံးက့ၤဒၣ်ပှၤဖိလၢအမူ, ဒီးမုၢ်ဝါထီၣ်န့ၣ် ပကတဲတ့ၢ်မးလၢအဝဲသ့ၣ်ခဲန့ၣ်ဂ့ၢ်လိာ်အသးဒီး ဟဲတုၤဝဲဒၣ်လၢစီၤပၤအအိၣ်လီၤ. ဒီးပမ့ၢ်ဘၣ်တဲလၢဖုၣ်န့ၣ် စီၤပၤန့ၣ်တဲအီၤလီၤ. အဝဲသ့ၣ်တဖၣ်တဲပျဲန့ၣ် စီၤပၤလၢအတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး စီၤပၤမ့ၢ်ဝဲဒၣ်ပှၤလၢဟံးဒၣ်နးတဘ့ၣ်လီၤ. တဲဝဲဒၣ်ဒီး ခီဖျိလၢဖိလၢအမူအံၤန့ၣ် သုတဲလၢသုဖိခံဂၤလၢအဃိသတးန့ၣ် သးကမၤသ့ၣ်ဖးအီၤခံခီဒီး ဟံးသုဝဲတဂၤတခီတက့ၢ်. ဒီးဖဲန့ၣ်ပိာ်မုၣ်လၢတမ့ၢ်ဝဲဒၣ်အဖိတဂၤန့ၣ် တဲဝဲဒၣ်န့ၣ် မၤသံသးခံတၢ်တခီလီၤ. မ့မ့ၢ်ပကထံၣ်ဘၣ်လၢမိၢ်လၢအိၣ်ဒီးတၢ်ဒိသူၣ်ဒိသးတၢ်အဲၣ်ဘၣ်ဖိတဂၤအံၤန့ၣ်နီၤ, တဲဝဲဒၣ်တဘၣ်သုမၤဒ်န့ၣ်တဂ့ၤနီၤ, အဝဲကဟံးမုၢ်ဆါဒၣ်ဝဲ, ပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီး တၢ်အဲၣ်ဘၣ်ဝဲဒၣ်ဖိတဂၤအံၤနီၢ်နီၢ်အဃိသတးန့ၣ် ပှၤကမၤဖိဒ်အံၤန့ၣ် တူၢ်ဝဲတလီၤဘၣ်ကွၢ်ဝဲတပှဲၤဘၣ်. အဃိသတးဒီးပကထံၣ်ဘၣ်လၢ အဝဲအံၤလၢခံန့ၣ် ဒိးန့ၢ်ဘၣ်က့ၤဝဲဒၣ်ဖိ, ခီဖျိလၢအဝဲအိၣ်ဒီးတၢ်အဲၣ်တၢ်ဒိသူၣ်ဒိသးအဃိသတးန့ၣ်လီၤ. ဒ်န့ၣ်အသိးပမ့ၢ်ဘၣ်ကွၢ်ဒၣ်လံာ် 2 မိၤၡ့အဆၢဒိၣ် 2 ဖဲန့ၣ်အပူၤ ပကထံၣ်ဘၣ်ဝဲဒၣ် ပှၤအိၣ်ဒၣ်တဂၤလၢအမ့ၢ်ဝဲဒၣ် စီၤမိၤၡ့အမိၢ်လၢအမ့ၢ်ဒၣ်နီၢ်ယိၤကဘ့ၣ်န့ၣ်လီၤ. ပကထံၣ်ဘၣ်လၢ စိၤဆၢကတီၢ်လၢစီၤမိၤၡ့အိၣ်ဖျဲၣ်ဖဲန့ၣ်မ့ၢ်ဝဲဒၣ် အဲၤကူပတူးစီၤပၤဟ့ၣ်လီၤဝဲဒၣ်တၢ်ကလုၢ်လၢပှၤကဘၣ်မၤသံဝဲဒၣ်ဖိသၣ်လၢအပိာ်ခွါသ့ၣ်တဖၣ်လီၤ. ဒီးဖဲန့ၣ်အဝဲန့ၣ် ခီဖျိလၢ အဲၣ်ဘၣ်ဝဲဒၣ်ဖိတဂၤအံၤအဃိသတးဒီး အိၣ်ဖျဲၣ်ထီၣ်ဝဲဒၣ် ဒီးပာ်ခူသူၣ်ဝဲသပှၢ်ကတၢၢ်လီၤ. ဘၣ်ဆၣ်သနာ်က့ လၢခံန့ၣ်သ့ၣ်ညါဝဲဒၣ်လၢတဘၢလၢၤဘၣ်အဃိသတးဒီး အဝဲန့ၣ် ကဘၣ်လဲၤထိၣ်ထွံလီၤဒၣ်လၢ ရှဲဖိကျါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်လၢ အဝဲအံၤမ့ၢ်မိၢ်တဂၤလၢအိၣ်ဒီးတၢ်အဲၣ်ဒိၣ်မး, ဒီးသးဒူစ့ၢ်ကီးဒၣ်ဒိၣ်မးလၢဖိတဂၤအံၤအဂီၢ်. ဒီးဒ်န့ၣ်အသိးပကထံၣ်ဘၣ်ဝဲဒၣ် ခီဖျိလၢအိၣ်ဒီးတၢ်အဲၣ်ဒ်အံၤအဃိသတးန့ၣ် ဖိတဂၤအံၤဒိၣ်ထီၣ်လၢခံကဲထီၣ်ဘၣ်စ့ၢ်ကီးဒၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်န့ၣ်လီၤ. မ့တမ့ၢ်လၢအမိၢ်အတၢ်အဲၣ်အတၢ်ကျဲးစၢးဘၣ်န့ၣ် ပသ့ၣ်ညါလၢအဝဲန့ၣ်သပှၢ်ကတၢၢ်ဖဲလၢအိၣ်ဖျဲၣ်ဒီးအဆၢကတီၢ်န့ၣ် ကသံဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိလၢအကတၢၢ်တဘီန့ၣ် ပာ်ဖျါန့ၢ်ပှၤလၢ တၢ်လၢမိၢ်ပိာ်မုၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးဒူန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စံၣ်ညီၣ်ကွီၢ်အပူၤန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်ဝဲဒၣ်တဂၤ လၢအမ့ၢ်ဝဲဒၣ် ဝံမုၣ်နီၢ်ဒဘိရၤန့ၣ်လီၤ. တၢ်လၢဝံမုၣ်နီၢ်ဒဘိရၤန့ၣ် အဝဲမ့ၢ်ဝဲဒၣ်ပှၤတဂၤလၢ စံၣ်ညီၣ်န့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်, ဒီးအဝဲအိၣ်ဆိးအလီၢ်န့ၣ်မ့ၢ်ဝဲဒၣ်လၢ ကစၢၢ်အ့ဖြ့ၣ်အလိၤ လၢအအိၣ်ဝဲဒၣ်ဖဲရၤမါဒီးဘ့းသလ့ဃ့ၣ်အဘၢၣ်စၢၤ, တၢ်စံးဝဲဒၣ်လၢအဝဲန့ၣ်ဆ့ၣ်နီၤဒၣ်ဖဲန့ၣ်ဒီး စံၣ်ညီၣ်န့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်တၢ်လီၤ. ဒီးဘၣ်တနံၤနံၤန့ၣ် တဲဝဲဒၣ်လၢအဝဲတဲဝဲဒၣ် စီၤဘၤရးလၢကစၢ်ယွၤအကလုၢ်ဘၣ်နၤ လၢနကဘၣ်လဲၤဒုးတၢ်, နကမၤနၢၤဝဲဒၣ်စီၤၡံစရၤလီၤ. ဘၣ်ဆၣ်သနာ်က့န့ၣ် စီၤဘၤရးန့ၣ်တဲဝဲဒၣ် သးလဲၤတဘူၣ်ဘၣ်, နကဘၣ်လဲၤဒီးသးလီၤ. နမ့ၢ်လဲၤမးန့ၣ် သးကလဲၤလီၤ. ပမ့ၢ်ဘၣ်ကွၢ်က့ၤတၢ်ဂ့ၢ်အံၤ ပိာ်မုၣ်တဂၤ ကဘၣ်တၢ်လဲၤကိးလၢတၢ်ဒုးပျီ, မ့မ့ၢ်နၤယၤပှၤဒ်တဘၣ်တဲလၢပကလဲၤတဂ့ၤ, ထဲလၢပနၢ်ဟူလၢပှၤကကိးသုဒၣ်လဲာ်န့ၣ် ပပျံၤတ့ၢ်တၢ်လံ. ဘၣ်ဆၣ်ဒီးပထံၣ်ဘၣ်လၢပိာ်မုၣ်တဂၤအံၤ အဝဲမ့ၢ်ပိာ်မုၣ်လၢအိၣ်ဒီးတၢ်သးဒူအဃိသတးန့ၣ် အဝဲလဲၤပိာ်ဝဲဒၣ် စီၤဘၤရးအခံ ဒီးစီၤဘၤရးစ့ၢ်ကီးန့ၣ် လဲၤတၢ်ဒီးအီၤန့ၣ်လီၤ. အဝဲပကထံၣ်ဘၣ်လၢ ပိာ်မုၣ်တဂၤအံၤအိၣ်ဒီးတၢ်သးဒူ, ဒ်န့ၣ်အသိး ပမ့ၢ်ကွၢ်က့ၤ နီၢ်မ့ရယၤနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအိၣ်ဒီးတၢ်သးဒူလၢပုၢ်အဂီၢ်, မ့ၢ်အဂ့ၢ်ဒ်လဲၣ်န့ၣ် ဖဲလၢပှၤလဲၤထိၣ်ထုလီၤအပုၢ်ခါန့ၣ် အဝဲန့ၣ်ဘၣ်လဲၤကဆှီကွၢ်ဝဲ, ဒီးဒ်န့ၣ်အသိး အဝဲစ့ၢ်ကီးကဘၣ်လဲၤကတိၤတၢ်ဒီးစီၤပၤဖိမုၣ်, မ့တမ့ၢ်လၢအဝဲအိၣ်ဒီးတၢ်သူၣ်ဒူသးဒူဘၣ်န့ၣ် တမ့ၢ်လၢလဲၤဝဲကဘူးဘၣ်. ဘၣ်ဆၣ်သနာ်က့ ခီဖျိအဝဲအိၣ်ဒီးတၢ်သးဒူအဃိသတးန့ၣ် လဲၤဝဲဘူးလီၤ. ဒ်န့ၣ်အသိး ပကထံၣ်ဘၣ်လၢနီၢ်အ့စတၢ် အဝဲတၢ်ကမၤအၢအပှၤတကလုာ်န့ၣ် တူၢ်ဝဲတကဲဘၣ်အဃိသတးန့ၣ် အဝဲန့ၣ်ပာ်ဒူထီၣ်အသး, ဒီးခီဖျိလၢကစၢ်ယွၤအိၣ်ဒီးအီၤအဃိသတးန့ၣ် လဲၤကတိၤတၢ်ဒီးစီၤပၤဒီးပတဲတ့ၢ်မးလၢအပူၤန့ၣ် တၢ်ဘၣ်လီၤဘၣ်စးအိၣ်ဝဲဒၣ်န့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢပမၤလိအီၤသ့ၣ်တဖၣ်မ့ၢ်ဒၣ်ပိာ်မုၣ်အတၢ်မ့ၢ်တၢ်တနီၤလီၤ လၢလံာ်စီဆှံပာ်ဖျါန့ၢ်ပှၤလီၤ. အဃိသတးဒီးတၢ်လၢပဝဲသ့ၣ်တဖၣ်န့ၣ် ဒ်ပတဲတ့ၢ်အသိးလီၤ, ပအိၣ်ဒီးပတၢ်မ့ၢ်တၢ်လၢတဒ်သိးလိာ်အသးဘၣ်. အဒိၣ်ကတၢၢ်ပဝဲသ့ၣ်တဖၣ် လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ပအိၣ်ဒီးပတၢ်မ့ၢ်တၢ်လၢပဟဲဘါဝဲဒၣ်ဂၢၢ်ထၢၣ်သၢတၢ်ဘူၣ်တၢ်ဘါအံၤန့ၣ် မ့ၢ်ပတၢ်မ့ၢ်တၢ်တကးဒံးဘၣ် မ့ၢ်ဝဲဒၣ်ပလုၢ်ပလၢ်ဖိလၢအဂ့ၤတခါလီၤ. အဃိသတးန့ၣ် မ်ပကစိာ်မူသကိးပလုၢ်ပလၢ်ဖိတခါအံၤ တုၤလၢတၢ်လၢတၢ်ပှဲၤတစု တကးဒံးဘၣ်န့ၣ် ဒ်ပအိၣ်ဒီးပတၢ်လၢ်လၢကစၢ်ယွၤဟ့ၣ်ပှၤလၢတဒ်သိးလိာ်သးဘၣ်အသိးန့ၣ် မ်ပကမၤလၤကပီၤသကိးကစၢ်ယွၤ လၢပတၢ်လၢ်ဖိသ့ၣ်တဖၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်ဒ့မုၣ်သရၣ်မုၣ် လၢလုၢ်အီၣ်လုၢ်အီပှၤ လၢကစၢ်ယွၤအကလုၢ်ကထါန့ၣ်လီၤ. ခဲန့ၣ်ဒီးပကနၢ်ဟူဘၣ်တၢ်သးဝံၣ် လၢပပုၢ်ဒ့မုၣ်ဟ့ၣ်သီဘျုး ဒီးတံၤသကိးသ့ၣ်တဖၣ်တယုၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဒ့မုၣ်ဘျုးသီ ဒီးတံၤသကိးသ့ၣ်တဖၣ် လၢ သးဝံၣ်စံးထီၣ်ပတြၢၤကစၢ်ယွၤ လၢမုၢ်ဂီၤဒီးနၣ်ရံၣ်အံၤန့ၣ်လီၤ. တၢ်ဆိပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢဟဲလၢအအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ ခီၣ်ထံးအခၢၣ်သးကတၢၢ်လဲၣ်သးဂ့ၤဘၣ် ဒီးဒ်န့ၣ်အသိး စံးဘျုးဘၣ်ပဒ့မုၣ်သရၣ်မုၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ ဃုာ်ဒီး ပဒ့မုၣ် ဒီးဒီပုၢ်ဒီဝဲၢ်သ့ၣ်တဖၣ်လၢစံးထီၣ်ပတြၢၤ ကစၢ်ယွၤအဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ် သရၣ်မုၣ်ဒါလီၤ. အဝဲဒၣ် မၤတနံၤန့ၣ် လၢညါ မဲာ်ညါတသီခံသီန့ၣ် တဲယၤလၢသးကဘၣ်ဟးဒီး မ့ၢ်ယပၢၤန့ၢ်သးလီၢ်ဆ့ၣ်နီၤ ယတဲသ့လီၤ. မၤတနံၤန့ၣ် မၤသးသီဂၤတစဲးဆးဒံးယၤဘၣ်. ဆှၢန့ၢ်အတၢ်ကလုၢ်လၢ Messenger ဘီန့ၣ် အတၢ်အါထီၣ်ကဒီးလၢတၢ်သးဝံၣ် တဲဒၣ်ကွၢ်ကျဲၤဃုာ်တၢ်သးဝံၣ် ဟဲသးဝံၣ်တၢ်သ့ၣ်ဖိဃီဖိ ယတဲအီၤပသးဝံၣ်တၢ်မူအဝံၤလံ. သရၣ်ဒိၣ်ဘၣ်ဟ့ၣ်ဂံၢ်ဟ့ၣ်ဘါဘၣ်ဟ့ၣ်ပှၤတၢ်ကစီၣ်ယွၤကလုၢ်ကထါန့ၣ် မ့ၢ်ပသးဝံၣ်တၢ်လံ. အဃိသတးန့ၣ် သရၣ်မုၣ်ဖီကဘိၣ်ဘၣ်ဟ့ၣ်တၢ်ကစီၣ် အဃိသတးန့ၣ် သရၣ်မုၣ်ဖီကဘိၣ်ဘၣ်ဃုအဆိၣ်ဒီး ယတဲ မ့ၢ်သရၣ်မုၣ်ဖီကဘိၣ် သရၣ်မုၣ်ဖီကဘိၣ်ကျဲၤအီၤလီၤ. ဒီးပညါစၢ်လါ ဒီးတံၤသကိးတနီၤလၢတၢ်လဲၤတၢ်က့ၤ ပစံးဘျုးဘၣ်စ့ၢ်ကီး သရၣ်မုၣ်ဒါလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးယဃိ ဟ့ၣ်ယၤတၢ်ခွဲးတၢ်ယာ်ဒ်သိးယဃိဒီးယဆၢထၢၣ်ဘၣ်လီၤ. ဒ်န့ၣ်အသိး စံးဘျုးဆိစ့ၢ်ကီးပဝဲၢ်သရၣ်ဒိၣ်လၢတဂီၤအံၤ အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးဒ်န့ၣ်အသိး စံးဘျုးစ့ၢ်ကီး ဆိစ့ၢ်ကီးအီၤလၢ ဖဲလၢ အဝဲတၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲအီၤလၢ ကစၢ်ခရံာ်တၢ်ထုကဖၣ် ဃုာ်ဒီးဆူနၤပသးခုကျ့ထီၣ်မဲာ် မ့ၢ်ဝံၤဒီးအဝဲဒၣ် ကဟ့ၣ်စ့ၢ်ကီးပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခဲအံၤနီၣ်တချုးလၢပလဲၤဒံးလၢ တၢ်ထုကဖၣ်ဘၣ်န့ၣ်ဒီး ဒ်ပအိၣ်ဒီးပဂၢၢ်ထၢၣ်သၢ အမီထိ လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 န့ၣ်ဒီး ပကရူၢ်သကိးအီၤ ဒီးပကလဲၤ ပကသးဝံၣ်တၢ်ထုကဖၣ် အဆၢကတီၢ်ထဲတဆၢ မ့ၢ်ဝံၤဒီးပကလဲၤလၢတၢ်ထုကဖၣ်အလၢပှဲၤလီၤ. တၢ်ထုကဖၣ်အဂ့ၢ်ဒ်ဒီး ပဝဲၢ်သရၣ်ဒိၣ် သ့ၣ်ညါဝဲခဲလၢာ်လီၤ. အဃိသတးန့ၣ်ဒီး ဒ်သးစီဆှံထိးဘၣ်အီၤ ဒီးဒ်အဝဲသ့ၣ်ညါတ့ၢ်ဝဲအသိးန့ၣ်ဒီး အဝဲကဘါထုကဖၣ် စ့ၢ်ကီးန့ၣ်လီၤ. ခဲပကရူၢ်သကိး ပလံာ်စီဆှံလၢအမ့ၢ်ဝဲဒၣ် ပဂၢၢ်ထၢၣ်သၢအမီထိ လံာ်ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ် ဆၢကတီၢ်ထုကဖၣ်ကွံာ်ယၤလ တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. နဆှၢန့ၢ်ပဝဲသ့ၣ်တဖၣ်လီၤ. တမ့ၢ်လံာ်နံၣ်လံာ်လၢအလဲၤအသးတသီဝံၤတသီဘၣ်. ပသ့ၣ်ညါ ပအိၣ်မူခဲအံၤန့ၣ် မ့ၢ်ဒၣ်ကစၢ်ယွၤပာ်မူပှၤလီၤ. တမ့ၢ်လၢပတၢ်အိၣ်ဆူၣ်အိၣ်ချ့ဂ့ၤ, တမ့ၢ်လၢပကတီၤပသးအဃိဘၣ်. အဂ့ၢ်ဒ်လဲၣ် ကစၢ်ကလုၢ်ကထါစံးဝဲဒၣ် တၢ်သးအံၤန့ၣ်မ့ၢ်ကစၢ်ယွၤအတၢ်လီၤ. အဃိန့ၣ် တၢ်ဘျုးဒိၣ်မးလၢပသးဘၣ်, သးမးပသးဘၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤ, လၢတၢ်စံးထီၣ်ပတြၢၤယွၤ ဃုာ်ဒီးတၢ်နၢ်ဟူကစၢ်ကလုၢ်ကထါ, ဒီးတနံၤအံၤနကလုၢ်ကထါသိၣ်လိပဝဲသ့ၣ်တဖၣ်, လီၤဆီဒၣ်တၢ်တနံၤအံၤပိာ်မုၣ် အတၢ်လီၤဆီလၢကစၢ်ယွၤကတဲာ်ကတီၤ လၢပမၤလိန့ၢ်ဘၣ်အဃိပသးခု, ဒီးပဝဲသ့ၣ်တဖၣ်ပစံးဘျုးက့ၤကစၢ်ယွၤ လၢတဂီၤညါအံၤကစၢ်ကလုၢ်ကထါ ဃုာ်ဒီးပှၤလၢတီခိၣ်ရိၣ်မဲဆှၢပှၤ, သရၣ်မုၣ်လၢဟ့ၣ်ခီဟ့ၣ်နီၤတၢ်နကဆိၣ်ဂ့ၤအီၤ, အဝဲမ့ၢ်ပှၤသဘျ့, ဘၣ်ဆၣ်မ့ၢ်ပှၤလၢလုၢ်ထီၣ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးဆိၣ်ဂ့ၤအီၤ, ဟ့ၣ်အီၤတၢ်စိတၢ်ကမီၤ တၢ်စံးတၢ်ကတိၤလၢဟဲခီဖျိသးလၢနၢ်ဖှူအီၤ လၢနသးစီဆှံ လၢတၢ်တဂ့ၤတခါဂ့ၤတခါလၢမၤဝဲတကးဒံး ပုၢ်သရၣ်လၢပလီၢ်ဆ့ၣ်နီၤနကဆိၣ်ဂ့ၤအီၤ, ဆိၣ်ဘၣ်ဟံၣ်ဖိဃီဖိလၢဘၣ်ထွဲဒီးဆိၣ်ဘၣ်ဖိခွါဖိ ဒီးတကးပၢ် လၢအိၣ်လၢလီၢ်မံခိၣ်လၢတၢ်ဆူးတၢ်ဆါ ခီဖျိလၢကလံၤတၢ်မၤတံာ်တာ်မ့ၢ်ဂ့ၤ, ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဘၣ်ဆၣ်ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ဘူၣ်ထီၣ်ဘါယွၤဒိၣ်မး, ဒီးမ့ၢ်တၢ်သးခုလၢဘၣ်ထွဲလိာ်ပသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တနံၤအံၤပနၢ်ဟူဘၣ်ဖိသးစၢ်သ့ၣ်တဖၣ်တၢ်သူၣ်သးဆၢလီၤ. ကစၢ်သးဝဲသးခု တၢ်စံးထီၣ်ပတြၢၤယွၤကြၢးအိၣ်ဝဲဒၣ်လၢကအိၣ်ဆၢကအိၣ်ကတီၢ်ဒဲးလီၤ. အဃိန့ၣ်ကစၢ်ဧၢ, သးခုဒိၣ်မးလီၤ. နဆိၣ်ဂ့ၤဖိဆံးသ့ၣ်တဖၣ် ဒီးတနံၤအံၤဖိမုၣ်လၢဆှၢလၢတၢ်ဒ့ ဒီးပုၢ်ပိာ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ဆိၣ်ဂ့ၤဒီးကစၢ်ဖိမုၣ်သရၣ်မုၣ်အံၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, ကစၢ်သးဝဲဒ်မ့ၢ်ပှၤလၢလုၢ်ထီၣ်တ့ၢ်လံအသး, ဒီးမ့ၢ်ပှၤလၢဟ့ၣ်လီၤတၢ်ဆၢကတီၢ်ခဲလၢာ်လၢကစၢ်ယွၤ, နကဆိၣ်ဂ့ၤအီၤ ကဘၣ်ဆိၣ်ဂ့ၤလၢနၤ ဃုာ်ဒီးဒူၣ်ဖိထၢဖိမိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးခဲလၢာ်ခဲဆ့ ဒိၣ်ကတၢၢ်တၢ်သိၣ်လိနဲၣ်ယုာ်ဒီးတၢ်ဖံးတၢ်မၤ, ဒီးမုၢ်တနံၤ ကစၢ်ယွၤကမၤလၤကပီၤနၤအါန့ၢ်ဒံးအလီၢ်ဆူညါကွ့ၢ်ကွ့ၢ် ဆိၣ်ဂ့ၤဘၣ်စ့ၢ်ကီးဒ် ပုၢ်လၢဒိးန့ၢ်ဘၣ်တၢ်အဂီၢ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မး တနံၤညါအံၤပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢချုးန့ၢ်နံၣ်သးခုတၢ်စံးဘျုး, ကစၢ်သးတနီၤနီၤတၢ်သ့ၣ်နီၣ်ထီၣ်က့ၤ သရၣ်မုၣ်စၢ်လါမုၢ် အဝဲဒၣ် ပာ်ဖျါထီၣ်ဝဲဒၣ်လၢတနံၤညါအံၤမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤမိၢ်လၢလဲၤပူၤကွံာ်ပှဲၤဒီး 45 နံၣ်တီတီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးအပူၤဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤ ဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးပသးခုဘၣ်လၢကစၢ်ပာ်မူအီၤဃုာ်ဒီးသးသမူလၢကမူမၤလၤကပီၤဒ်ကစၢ်ဒီးချုးန့ၢ်နံၣ်သးခုအဃိတၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ်လီၤ. တနံၤအံၤပတၢ်ပာ်ဖှိၣ်သးလၢကစၢ်အမဲာ်ညါ, ကစၢ်ဧၢ တမ့ၢ်လၢပဝဲသ့ၣ်တဖၣ်ပတၢ်ဂ့ၤတၢ်ဝါအိၣ်နီတခါဘၣ်, ပကျဲးစၢးကစီဒီတမ့ၢ်ပတကျဲးစၢးဘၣ်, ဘၣ်ဆၣ်ပသ့ၣ်ညါ ကစၢ်နီၣ်ထိၣ်ဒုပလူတတုၤဘၣ်. အဃိတနံၤအံၤကစၢ်ဧၢ, တၢ်လၢအတြီကစၢ်တၢ်ဆူၣ်ချ့လၢမ့ၢ်တၢ်ပာ်တီပာ်လိၤသး တၢ်ပာ်ထီၣ်ထီသးဒ်န့ၣ်အသိး ကစၢ်တၢ်ဂံၢ်ခးသဒံခး တၢ်စၢဃာ်ပှၤဂၤတၢ်ကမၣ်မ့ၢ်အိၣ်န့ၣ် တနံၤအံၤကစၢ်ဧၢ မ့ၢ်တၢ်တြီကစၢ်တၢ်ဆူၣ်ချ့အဃိ တၢ်သ့ၣ်တဖၣ်အံၤခဲလၢာ်လၢပှၤကစၢ်ယွၤဖိယ့ၣ်ၡူးခရံာ်မံၤ ပျၢ်ထီၣ်သ့ၣ်ဖျၢၣ်တၢ်ဆူညါအလိၤခဲလၢာ်လီၤ. ဒ်န့ၣ်အသိးယွၤပကစၢ်ဧၢ တနံၤအံၤတၢ်နာ် လၢကစၢ်သးလီပသ့ၣ်ညါ ပကျဲးစၢးတမ့ၢ်ကထီၣ်ဘးဘၣ်. အဃိကစၢ်သးဘိတနံၤအံၤတူၢ်လိာ်ဘၣ် ပဝဲတၢ်လုၢ်တလုၢ်အံၤ သုတမ့ၢ်တၢ်ဃ့သကွံာ်ညါဒီး သုတမ့ၢ်တၢ်လၢဟဲခီဖျိသးလၢတၢ်ကတိၤတဂ့ၤ, ကမ့ၢ်တၢ်လုၢ်ဒၢမုၢ်စီဆှံလၢအဘၣ်ကစၢ်ယွၤသးနီၢ်နီၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်တနံၤအံၤ တၢ်ဃ့သကွံာ်ညါ သုတမ့ၢ်ဝဲဒၣ်ထဲတၢ်သးလီန့ၣ် မ့ၢ်တခီကမ့ၢ်ဝဲဒၣ်ကစၢ်တၢ်ဘၣ်သးနီၢ်နီၢ်ဒီး တနံၤအံၤပတၢ်အိၣ်လၢကစၢ်အမဲာ်ညါ သုတမ့ၢ်ဒ်ပတၢ်ဟဲဆၢလၢကစၢ်အမဲာ်ညါတဂ့ၤ, တၢ်ဆၢဟဲလၢကစၢ်အမဲာ်ညါတဂ့ၤ မ့ၢ်တခီကမ့ၢ်ဝဲဒၣ်ဒ်ကစၢ်ဆၢထံၣ်ပှၤအသိး, လၢတၢ်သူၣ်ခုသးခု တၢ်သူၣ်ပိၢ်သးဝး တၢ်ရ့ဒီးကစၢ်အိၣ်ဒီးတၢ်သူၣ်ခုသးခုလၢပှၤကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ တနံၤအံၤပစံးဘျုးနၤဒိၣ်မး တမ့ၢ်လၢထဲပအိၣ်လီၤလၢသရိာ်စိမိပူၤဘၣ် ကစၢ်အမၤလဲၢ်ထီၣ်ဒဲပထံၣ်ဘၣ်ပဒီပုၢ်ဝဲၢ်ဘူၣ်သကိးဘါသကိးတၢ်ဒီးပှၤလၢ Facebook Live Stream ပထံၣ်ဘၣ်လၢ YouTube သ့ၣ်တဖၣ်, ဒီးပထံၣ်ဘၣ်စ့ၢ်ကီးလၢ Zoom meeting အပူၤလီၤ. အအံၤမ့ၢ်စ့ၢ်ကီးတၢ်ဂ့ၤတခါ လၢသူၣ်က့သးပှၢ်သ့ၣ်တဖၣ်လၢဟးတတုၤက့ၤတတုၤ အဂီၢ်ကစၢ်တၢ်ခွဲးတၢ်ယာ်ဖးဒိၣ်ဒီးပသးခုလီၤ. နကလုၢ်ကထါစ့ၢ်ကီးအိၣ်စ့ၢ်ကီးဒၣ်လၢအိၣ်ဒီးတၢ်ယူးယီၣ်ပာ်ကဲသူၣ်က့သးပှၢ်သ့ၣ်တဖၣ်ဒီးမၤလၤကပီၤအသိးန့ၣ် တနံၤအံၤပသးခုဝဲသ့ၣ်တဖၣ် မ့မ့ၢ်ပှၤသးပှၢ်လၢနီၢ်ခိတၢ်ဂံၢ်တၢ်ဘါမ့ၢ်စှၤဘၣ်ဆၣ် လၢနီၢ်သးတၢ်ဂံၢ်စၢ်ဘါစၢ်တအိၣ်ဘၣ် မ့ၢ်တခီမ့ၢ်ပှၤဂံၢ်ဆူၣ်ဘါဆူၣ်ကဲထီၣ်ဒိၣ်ထီၣ်ထီဒိၣ်မးလၢပဂီၢ်လီၤ. ပထံၣ်ဘၣ်ဖံဖုစ့လိာ် နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဧၢ ဆိၣ်ဂ့ၤအီၤ ဆိၣ်ဂ့ၤဖိမုၣ်လၢအအံးထွဲကွၢ်ထွဲအဘူးတၢၢ်ဒီး ဆိၣ်ဂ့ၤဘၣ်စ့ၢ်ကီးဒံး တၢ်ဂံၢ်တၢ်ဘါလၢအလိၣ်ဒီး ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး တၢ်မံတၢ်ဂဲၤလၢအမံအန့ၣ်, ဒီးတကးကနၢ်ဟူဘၣ်အဖိလံၤမၤလဲၤတၢ် တၢ်မ့ၢ်တၢ်တီတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးပတံၤဒီး နကဆိၣ်ဂ့ၤပတံၤဘၣ်ကိးမုၢ်ဂီၤ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်မံၤပှၢ်ပိာ်မုၣ်စ့ၢ်ကီးလၢသးပှၢ်ဆၢဒီး ဆိၣ်ဂ့ၤအီၤဒီးတံၤဒီဖိလံၤ ဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ပစံးဘျုးဖုပီဒီးဖံအစံ ဒူၣ်ဖိထၢဖိ နကဆိၣ်ဂ့ၤအဝဲသ့ၣ် ဖုဖံခံဂၤလၢာ် ကဘၣ်ဘျုးဘၣ်ဆိၣ်လၢနၤ ပှဲၤအံၤပှဲၤမးအိၣ်ဆူၣ်ချ့, ဒီးတကးဖုအိၣ်ဒီးကးတၢ်ဆူးတၢ်ဆါတဆံးက့ၤ ကစၢ်ကမၤဘျါတကးဒံးဘၣ် ယွၤပကစၢ် ပစံးဘျုးဖံပှဲၤဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ cholesterol တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါတကး ဖံပ့ၤဖီ ဒူၣ်ဖိထၢဖိ ကစၢ်ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒံး တံၤဘၣ်ဖံလၢာ်ထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ် ပဆၢဂ့ၤဘၣ်စ့ၢ်ကီးဒံး ပဒီးသူၣ်က့သးပှၢ်သ့ၣ်တဖၣ် ဖံသီထူဒူၣ်ဖိထၢဖိတကးဒီး ဖု Reverend စီၤဘီ ပတံၤဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပဒီးဖံထူဂ့ၤ ပဆၢဂ့ၤလၢတၢ်ထုကဖၣ်လီၤ. ကစၢ်သးအိၣ်ဆိၣ်ဂ့ၤဘၣ်ဖုဖံသ့ၣ်တဖၣ် ဖံမိၢ်ဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကး ဖံဖိဘါကၠံ နကဆိၣ်ဂ့ၤအီၤ ကစၢ်သးဖံစၢ် နကဆိၣ်ဂ့ၤအီၤတကး ဖံ Louis ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖံ ကစၢ် ပမၠါထူဝါဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ် ပသးခုဒိၣ်မး ပကွၢ်ကဒီးလၢသရိာ်စိ ပထံၣ်ဘၣ်ဖံ လၢအမ့ၢ်ဒၣ်မၠါတဘိ ကစၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ မ့ၢ်သုး မ့ၢ်ပှၤတဂၤလၢသုးခုသးခုထီဘိလၢတၢ်အိၣ်လၢကစၢ်မၠါတကးဒံးဘၣ် မၤပူၤကွံာ်အမိၢ် နကဆိၣ်ဂ့ၤအီၤ ညါမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဃုာ်ဒီးပတံၤစတဲဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်ဒီးဖံ ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီး ပသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်ဖံဖျၢၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ တနံၤအံၤပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢပထံၣ်ဘၣ်အီၤ ကစၢ်ဒၣ်မၤနၢၤမံၤဘၣ်ပိာ်ခွါ နကဆိၣ်ဂ့ၤမံၤဘၣ်ပိာ်မုၣ်ဒီးကပာ်လၢသးပှၢ်ဆၢကတီၢ်တကးဒံးဘၣ် ဖံဘဲဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ် မဲာ်ချံတထံၣ်တၢ်ဘၣ် ဟးတသ့ဘၣ် ဘၣ်ဆၣ်ပထံၣ်ဘၣ် ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ် ဖိမုၣ်သရၣ်မုၣ်လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်မၤထူဖီဒိၣ်အပၢ်လၢနၤကလံၤထီၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပတံၤသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တကးဒံးဘၣ် ပထံၣ်ဘၣ်ဖံမုၢ်မုၢ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ယွၤပကစၢ် ပကစၢ်ဖံ ကစၢ်သးဘိ ပဘါထုကဖၣ် ဖံသရၣ်စီၤဝါအမါအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးက့ၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး ဖံမုၢ်ကၠိ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ခိၣ်ဆူၣ်ချ့ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံသးတဘီပၢ် အဝဲ 90 လံ နကဟ့ၣ်အီၤတၢ်ဂံၢ်တၢ်ဘါ ဖုတၢ်ဂံၢ်တၢ်ဘါလၢလိၣ်ဒီးဆိၣ်ဂ့ၤအီၤ ဆိၣ်ဂ့ၤဘၣ်အါဒ့မုၢ်မုၢ် ကစၢ်သးဘိ ဘါထုကဖၣ် အါဒ့မ့ၢ်ရံဂီၢ် တကးဒံးဘၣ် အညါသရၣ်မုၣ်အ့ဆိ ထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ ကိးမုၢ်လီၤ ဆိၣ်ဖုသရၣ်မၤကူ ဖုသရၣ်မုၣ်ဖီဘီရှဲ နကဆိၣ်ဂ့ၤဘၣ် ဆိၣ်ဂ့ၤဘၣ်စ့ၢ်ကီး ဖုမုၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ညါအထံကီၢ်မိၢ် ထံၣ်ဘၣ်ကိးမုၢ် ဘူၣ်သကိးဘါသကိး ညါသးဒူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပတ့တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် ကစၢ်ဧၢ အနၢ်ဒ်ကလံၤထီၣ် တနၢ်ဟူတၢ်ဂ့ၤဘၣ် ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ကိးမုၢ်လီၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤ ဆီဒၣ်တၢ်ပတ့တအိၣ်အမိၢ် လၢအိၣ်ဒီးအသူၣ်ဃ့ထီ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါဖီကသ့မိၢ်အမိၢ် ထံၣ်ဘၣ်ညါဖီကသ့မိၢ် ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တကးဒံးဘၣ် ယွၤပကစၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ် အံးထွဲကွၢ်ထွဲပၢဆှၢဆိၣ်မၤစၢၤဘၣ်စ့ၢ်ကီး ဖံ 90 ဘျဲၣ်လံ ဘၣ်ဆၣ်ပထံၣ်ဘၣ်မ့ၢ်ပှၤတဂၤ လၢအိၣ်လၢကစၢ်ယွၤအမဲာ်ညါတလီၤတူာ်နီတဘျီဘၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကဲဒိၣ်အမိၢ်အဂီၢ်မ့ၢ်ဂ့ၤ နကဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢမၤပူအပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢနၤကလံၤထီၣ် တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးတီကလုာ်ထူဖံ လၢအစံးခုခီၣ်ခုကစၢ်ဧၢ နကဆိၣ်ဂ့ၤအီၤ တကးတံၤလုၢ်မီၢ် ဘါထုကဖၣ်လၢအတံၤယုၢ်နၢၤဖီပၢ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒံး တံၤလၢအမ့ၢ်တံၤအ့ဒြူပၢ် 80 ဘျဲၣ်လံ နကဆိၣ်ဂ့ၤဆိၣ်ဘၣ်ညါအ့ဒြူမိၢ်စ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ် ပဆၢဘၣ်ညါဆၢအိၣ်ဖီမိၢ် ဘါထုကဖၣ်လၢအဂီၢ်လီၤ လၢသးပှၢ်ဆၢဒီးဆိၣ်ဂ့ၤအီၤ တကးဒံးဘၣ် တံၤခ့ၣ်ကၠံပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးသရၣ်ဆါမိၢ် ဒ်န့ၣ်အသိး ဘါထုကဖၣ်စ့ၢ်ကီးလၢဖံအမူမိၢ် နကဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပတံၤစၢၤခုၣ်အမိၢ် ဒီးတကးဒံးဘၣ် ယွၤပကစၢ် ပအိၣ်စ့ၢ်ကီးတံၤမိၢ်ပှဲၤမိၢ်မိၢ်ပှဲၤပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒ်န့ၣ်အသိး ယွၤပကစၢ် ဘါထုကဖၣ်ဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးမၤမုၢ်ဆ့မံၤဝၤပိာ်မုၣ်မ့ၢ်ဂ့ၤ တံၤသကိးဘံထူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်သးဘိယွၤန့ၣ် တၢ်ဂ့ၢ်ဖုလၢအိၣ်ဒီးစံးကဲးတၢ်ဆူးတၢ်ဆါ ကစၢ်သးပှၢ်အံၤ ဖုနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပသရၣ်မုၣ်ထံမူအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤဘၣ် ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးဖံဖဲထံမိၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပတံၤဖုစီၤရ့း လၢပသိၣ်ပူၤထံအိၣ်လီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဒီးကစၢ်သးပူၤကွံာ်လၢပကၠိကရၢၢ် ပအိၣ်စ့ၢ်ကီးဒီးဖုစီၤရ့းလၢအခီၣ်ကၢ် ကစၢ်တဟးထီၣ်က့ၤလီၤတသ့ဘၣ် ဘၣ်ဆၣ်ကစၢ်ခဲအံၤက့ၤလံ ဒီးပနၢ်ဟူလၢက့ၤတၢ်အိၣ်တၢ်တဘၣ်လီၢ်ဘၣ်စးဘၣ်ဒီး အဃိကစၢ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. နကဆိၣ်ဂ့ၤအီၤဒီးတကးဒံးဘၣ်ဆၣ် ဒီတဒၢဝဲစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပရီသရၣ်မုၣ်စံၣ်စံၣ်ကၠီၤ မိၢ်ပၢ်လၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢထံဘုစဲး မံၤပှၢ်ပိာ်ခွါ ဖုသးအိၣ် 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတခါဒံးဘၣ်ပအိၣ်စ့ၢ်ကီးဒီး ယၤတစဲးထံမုၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ညါအံၤ ဖံဖုမိၢ်အီၤ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးဖံအမလံၤ ဖံဘါထုကဖၣ်လၢအဂီၢ်လီၤ အဖံ 90 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ထံလုၢ်ပှ့ၤဒီးအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ လံာ်ဖိကစၢ်သးဘိလၢဘၣ်ကွၢ်ဆၢၣ်သးတၢ်ဂံၢ်စၢ်ဘါစၢ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါထံဖီ အဝဲဘၣ်ထီဃာ်အသးလၢစဲးလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤညါစံးဘၣ်မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဆိၣ်ဂ့ၤဘၣ်စ့ၢ်ကီးဒ် တံၤန့ၣ်ရိမံၤပှၢ်ပိာ်မုၣ် နကဆိၣ်ဂ့ၤအီၤ တကးဒံးဘၣ် ပအိၣ်စ့ၢ်ကီး တံၤတဝီလ့ပၢ်ဘါထုကဖၣ်လၢအအိၣ်ဒီးတၢ်သူၣ်သူၣ်သးသူၣ်တၢ်ဆူးတၢ်ဆါ ကစၢ်နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢသူၣ်က့သးပှၢ်ဆၢကတီၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပတံၤသကိးဖးလ့မံၤပှၢ်ပိာ်မုၣ် နကဆိၣ်ဂ့ၤအီၤ ဖံ 90 ဘျဲၣ်လံ ဟးဒုးတသ့ဘၣ် ဟးတုၤခံလီၤ ဘၣ်ဆၣ်မ့ၢ်ဖံတဂၤလၢအဲၣ်ဘူၣ်ထူဘါယွၤဒိၣ်မး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး တၢ်ဖိအမိၢ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ ကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးတဖံ သီထူဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ယွၤပကစၢ်ဧၢ ပသ့ၣ်ဘၣ် ပဆၢဂ့ၤဘၣ်စ့ၢ်ကီး ဖံခရံာ်မ့ၢ် ဖံရ့ခၣ်သ့ၣ်တဖၣ် နကဆိၣ်ဂ့ၤအီၤ ဖုမၤမၤဖုအါယစဲးသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ပအိၣ်ဒီးဖံဖရံလၢဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ ဖံခါရံၣ်ဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပအိၣ်ဒီးပဒီပုၢ်ခွါအီၣ်ကီၢ် မိၢ်ပၢ်သ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီး အမိၢ်လၢဒ်န့ၣ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်အပၢ်စ့ၢ်ကီး ကစၢ်တနံၤအံၤ အဝဲဒၣ်အိၣ်ဘၣ်က့ၤဆဲးက့ၤသး medical check up နကဆိၣ်ဂ့ၤအီၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါလၢသုးက့သးပှၢ်လၢပတသ့ၣ်ညါသ့ၣ်တဖၣ်စ့ၢ်ကီး ကိးဝဲဒၣ်လီၤ. နကဆိၣ်ဂ့ၤသ့ၣ်တဖၣ်ကိးဒ်နီၢ်ဂၤဒဲး ဆိၣ်ဂ့ၤဘၣ်ဖံဖံလၢာ်သီ ဘါထုကဖၣ်လၢအဂီၢ်လီၤ. ကစၢ်သးဝဲဒ်မ့ၢ်ပှၤလၢအအးလီၤသးလၢကစၢ်စုလၢာ်လၢာ်ဆ့ဆ့ဒီတဂၤအသိး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ ကိးဒ်နီၢ်ဂၤဒဲး ပဆၢဂ့ၤလၢတၢ်ထုကဖၣ်ကဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါထုကဖၣ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မးလီၤ. ပအိၣ်ဒီးပတံၤသကိးဖးဝ့ၢ်ဖိလၢကလံၤမၤတံာ်တာ်အီၤ ကစၢ်သးဘိယွၤအိၣ်လၢယဲၢ်နံၣ်ဃၣ်ဃၣ်လံ ဘါထုကဖၣ်လၢအဝဲဒၣ်မါလၢအံးထွဲကွၢ်ထွဲ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်မါဖီနမူ ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်ဟူးတသ့ဂဲၤတသ့အါအါဘၣ် ဘါထုကဖၣ်လၢအဂီၢ် ဆိၣ်ဂ့ၤမါဘီလံၤ ဒီးပှၤကဲကဲဒ်ကစၢ်ဘျုးဟးထီၣ်က့ၤလီၤက့ၤသ့ဒီးပသးခုဒိၣ်မးလီၤ. နကဆိၣ်ဂ့ၤဒူၣ်ဖိထၢဖိတဒူၣ်အံၤ ဒ်သိး TLY ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ်ဖံ ဖီဂ့ၤ အဝဲ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤတံာ်တာ်ကဒု ဘါထုကဖၣ်လၢအဂီၢ်လီၤ. ကလံၤမၤတံာ်တာ်လီၤ ဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးဘိဆိၣ်ဂ့ၤမၤစၢၤစ့ၢ်ကီးဒ် ဘါထုကဖၣ်စ့ၢ်ကီး ဖံခုၣ် ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်ဖံဖီဒိၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်လၢကလံၤတၢ်မၤတံာ်တာ်သ့ၣ်တဖၣ်ဝဲဒၣ်အသိးန့ၣ် ပအိၣ်ဒီးသုးစးသးဝဲတနီၤလၢကလံၤမၤတံာ်တာ် ဒီးပခွါစၢ်လီၤလး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲဒၣ်ဟးတသ့ယံာ်လံ ကစၢ်သးဘိဆိၣ်ဂ့ၤဘၣ်မိၢ်လၢအံးထွဲကွၢ်ထွဲညါ စၢ်လးမိၢ် နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိခွါ Bradley 13 နံၣ်လံ ဟးထီၣ်က့ၤလီၤ တအိၣ်ဒံးနီတခါဘၣ် အဃိဘါထုကဖၣ်လီၤ. တနံၤအံၤနမ့ၢ်ကစၢ်သ့တၢ်လၢာ်လီၤ. နမၤသ့လီၤ. နတမၤစ့ၢ်ကီး နကအိၣ်ဒီးတၢ်ဂ့ၢ်တၢ်ခၢတမံၤမံၤလီၤ ပနာ်လီၤ. ဆိၣ်ဂ့ၤဘၣ်ဖိခွါ Bradley တကး ဖိခွါဒါလီၤတံၢ် အဝဲဒၣ်က့ၤက့ၤအိၣ်လၢသဝီလံ ကစၢ်သးဘိတၢ်အိၣ်သးဒ်လဲၣ်ဒ်ပသ့ၣ်ညါဘၣ် ဘါထုကဖၣ်လီၤ. နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိမုၣ် ဆၢန့ၣ်သးမူဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါဒ်သိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိမုၣ်တလံနၤဖိလၢဘၣ်အိၣ်ထံလၢအကပၤ ဘါထုကဖၣ်စ့ၢ်ကီး ဖိခွါထံကီၢ်ဖျိစိလၢအခီၣ်က့ၤဘၣ်ဆၣ် တကးဒံးဘၣ်ပအိၣ်ဒီးဖိခွါအထူးတီက့ၤဘၣ်က့ၤပၠးက့ၤအသး ဒီးဘါထုကဖၣ်လီၤ. အဝဲတလါတဘျီဒံးဘၣ်သရီတၢ်သွံၣ်လီၤ. ဘၣ်ဆၣ်ကစၢ်အိၣ်တနံၤအံၤ ပှၤနစၢ်ဖိယ့ၣ်ၡူးခရံာ်အသွံၣ်လၢသ့စီကွံာ်အီၤတၢ်ဆူးတၢ်ဆါခဲလၢာ်န့ၣ် ကတုၤဘၣ်ပျၢၤဘၣ်ဝဲဒၣ်ဂ့ၤဘၣ်ဘၣ် ဒီးကထူၣ်ဖျဲးထီၣ်က့ၤ ကစၢ်ဆိၣ်ဂ့ၤမၤစၢၤဘၣ်ဖိခွါ Star Shine စ့ၢ်ကီး တလါတဘျီဘၣ်သရီတၢ်သွံၣ်လီၤ. ဘါထုကဖၣ်စ့ၢ်ကီးလၢဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်သွံၣ် cancer သ့ၣ်တဖၣ်ခဲလၢာ် ကစၢ်နကဆိၣ်ဂ့ၤအီၤ ဒ်နမၤဘျါတနံၤအံၤ ကစၢ်ဖိမုၣ်လၢဘၣ်တၢ်ဆါ 12 နံၣ် ဒီးကစၢ်သးဘိနမၤဘျါက့ၤအီၤအသိး ပနာ်သပှၢ်ကတၢၢ် ကစၢ်တၢ်စိတၢ်ကမီၤလၢအိၣ်ဒီးနၤ ကဟးထီၣ်ဒီးလီၤဘၣ်လၢကစၢ်ဖိသ့ၣ်တဖၣ်လၢဘၣ်ဆူးဘၣ်ဆါအလိၤန့ၣ်တက့ၢ်. ယွၤပကစၢ်သးဘိ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီး ပပုၢ်သရၣ်စ့လွဲအပၢ်လၢအမ့ၢ်ဒၣ်ပတံၤစၣ်သ့ ဘါထုကဖၣ်လၢအဂီၢ်လီၤ. ယံာ်ဖဲတၢ်ဆူးတၢ်ဆါဘၣ်တံာ်တာ် ဟၢဖၢဖးဒိၣ်ဒီးဟၢဖၢမးလၢခီဖျိသဲ cancer စ့ၢ်ကီးပၢ် ဘါထုကဖၣ်လီၤ. ကစၢ်တသ့ၣ်ညါတၢ်ခဲလၢာ်ခဲဆ့ဘၣ်ဆၣ် ပကွၢ်ထီၣ်တၢ်သးကညီၤဆူနၤလီၤ. ကစၢ်ဧၢ နမ့ၢ်ကစၢ်ယွၤလီၤ. အဃိပဝဲသ့ၣ်တဖၣ် ပသ့ၣ်ညါကစၢ်ယွၤမၤတၢ်အဂ့ၤကတၢၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် တံၤသရၣ် Diamond လၢဘၣ်ကွၢ်ဆၢၣ်မဲာ်ဒီး cycle accident အခဲအံၤ အိၣ်လၢတၢ်ဆါဟံၣ်လီၤ. ကစၢ်သးဘိယွၤပူၤလီၢ်ပူၤကျဲလၢတၢ်ချၢသ့ၣ်တဖၣ်အဃိဒီး ပစံးဘျုးကစၢ်ယွၤလီၤ. လၢအပူၤလီၢ်ဘၣ်ဒိဘၣ်ထံးလၢတၢ်ကူတအိၣ်နီတခါဘၣ်အဃိ တၢ်သးခုလီၤ. အဃိကစၢ်ပူၤလီၢ်ပူၤကျဲသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤဒီးကမၤလၤကပီၤက့ၤဒၣ်ဆူညါ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်သရၣ်ဘံယၤမ့ၣ် ပနၢ်ဟူလၢအိၣ်တဆူၣ်ဘၣ် ဘၣ်ထီၣ်တၢ်ဆါဟံၣ်လီၤအဃိ ဘါထုကဖၣ်လၢကစၢ်အဖိခွါတဂၤအံၤအဂီၢ် မ့ၢ်ပှၤလၢဟ့ၣ်လီၤအသးလၢမိၢ်ပဒီးသးခုကစီၣ်တၢ်ဖံးတၢ်မၤအသိး နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးပသရၣ်အဲၣ်နံၣ်ဆၢ လၢအိၣ်ဒီးဖိဆံး နကဆိၣ်ဂ့ၤဘၣ်အမါအခိၣ်ဆူၣ်ချ့ ဘါထုကဖၣ်လၢမိၢ်ဒီးဖိအီၤခံဂၤလၢကဘၣ်ဆိၣ်ဂ့ၤဆိၣ်ဝါလၢနၤအခိၣ်ဆူၣ်ချ့အီၤ မၤစၢၤဘၣ်န့ၣ်တက့ၢ်. ဒ်သိးဘါထုကဖၣ်စ့ၢ်ကီးလၢသရၣ်တပၢပၢၢ် ကစၢ်သးဘိအဖိဒိၣ်မုၣ်လီၤ. ပနၢ်ဟူလၢကစၢ်သးဘိယွၤအဝဲဒၣ်ဆံးစၢ်ဒီးကီကီခဲခဲ ခီဖျိလၢကစၢ်သးဘိယွၤဧၢ အဝဲဒၣ်ဘၣ်ဂုာ်က့ၤသးသမူဖိ ဘါထုကဖၣ်လီၤ. တၢ်ခဲလၢာ်ကစၢ်ဘါထုကဖၣ်လၢယွၤအလၤကပီၤခိၣ်ဖျါဒီးဖိမုၣ်တဂၤအံၤခိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် နကဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးမိၢ်လၢအိၣ်ဒီးဖိဆံးသ့ၣ်တဖၣ် လၢအိၣ်ဒီးဟုသးသ့ၣ်တဖၣ် သရၣ်မုၣ်ဘှ့ၣ်ထူ ပဆၢဂ့ၤလၢတၢ်ထုကဖၣ် ဒ်သိးဘါထုကဖၣ်ဖိမုၣ်မီတကၢ ကတလးဝဲကဆံးစၢ်လီၤ. ဒ်သိးပအိၣ်စ့ၢ်ကီးညါဖံအလံၤဖိ ကစၢ်သးဘိယွၤဧၢ နကဆိၣ်ဂ့ၤအဝဲစ့ၢ်ကီး ဆံးစၢ်ဘၣ်ဂ့ၤဘၣ်ဘၣ် ဒ်န့ၣ်အသိး ယွၤပကစၢ်ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသရၣ်မုၣ်ဒဲနစ့ လၢအဝဲဒၣ်အိၣ်ဒီးဟုသးတကးဒံးဘၣ်ကစၢ်ဧၢ သရၣ်မုၣ်အဲၣ်ဖီထူ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒံး ကစၢ်အဖိလၢအိၣ်ဒီးဟုသးသ့ၣ်တဖၣ် နကဟ့ၣ်ထီၣ်ကဒီးပစီသ့ၣ်တဖၣ်ကိးဂၤဒဲး ကိၣ်ဆူၣ်လၢထံဆၢကတီၢ်ဘၣ်ဒီး ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤအံၤပအိၣ်လၢကစၢ်မဲာ်ညါ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် တနီၤမ့ၢ်ကသံၣ်သရၣ် သရၣ်မုၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးလၢတၢ်ဆၢတဲာ်တၢ်ကူစါလၢဒ်ကစၢ်ပာ်ထီၣ်ထီသ့ၣ်လံအသိး ကဘၣ်ဆိၣ်လၢနၤ ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး KBC တၢ်ဆါဟံၣ် ခိၣ်နၢ်သ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ်တပှၢ် နကဆိၣ်ဂ့ၤအီၤ ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်လၢတရံးဒီဖဲတၢ်ဆါဟံၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ကစၢ်ဖိမုၣ်ခွါတနီၤမ့ၢ်ပှၤမၤလၢ NGO တၢ်ဖံးတၢ်မၤ ဘူၣ်သကိးဘါသကိးတၢ်ဒီးဘၣ်လဲၤဘၣ်က့ၤဒီးတၢ်ဆၢကတီၢ်ခဲအံၤ တၢ်ဖံးတၢ်မၤန့ၣ် အညီတအိၣ်နီတခါဘၣ်. ဘၣ်ဆၣ်တနံၤအံၤကစၢ်ဧၢ နဘျုးနဖှိၣ်ဒိၣ်လၢကစၢ်ဖိမုၣ်ခွါကိးဂၤဒဲးအဂီၢ်လီၤ. ညါစံးတၢ်ဒီးဒူၣ်ဖိထၢလၢမၤပဒိၣ်တၢ်ဖံးတၢ်မၤ ဘါထုကဖၣ်လၢအဂီၢ်ဆူကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ်ကစၢ်ဧၢ ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်လၢဖံးတၢ်မၤတၢ် ကိးဘၣ်စံးပှၤအံၤ တနီၤခူၣ်ထူခူၣ်လၢာ် တနီၤကစၢ်သးဘိဃုာ်လဲၤမၤကၤ တနီၤကစၢ်သးဘိလဲၤဖံးလဲၤမၤထံဆၢကီၢ်ဆၢလီၤ. ဘါထုကဖၣ်လီၤဆီဒၣ်တၢ် ကစၢ်သးဘိသရၣ်မုၣ်လ့လ့ဝါ ဝဲၢ်မုၣ်လၢအိၣ်ဒီးအစုတဘိဆါ ဒီးကစၢ်သးဘိယွၤဧၢ အဝဲဒၣ်စ့ၢ်ကီးလၢမၤလၢမလ့ၡါ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီး ပဖိလၢမ့ၢ်သရၣ် ပပဒ့မုၣ် secretary စ့ၢ်ကီး အဝဲဒၣ်ခီၣ်ကၢ်လၢလဲၤမၤတၢ်ဒီးကစၢ်ဘၣ်အိၣ်ဘှံး 3 လါစ့ၢ်ကီးလီၤ. ဘါထုကဖၣ်စ့ၢ်ကီးကစၢ်ဖိမုၣ်ခွါလၢလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဒ်သိးပနာ်စ့ၢ်ကီး လၢကစၢ်သးဘိဖိလၢလဲၤ တိာ်ပာ်လၢကလဲၤသ့ၣ်တဖၣ် ကဟးထီၣ်ဘၣ်ဂ့ၤဘၣ်ဒီးကဖံးအီၣ်မၤဘၣ်တၢ်ဒ်န့ၣ်အသိး ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢ ကစၢ်သးဖံးတၢ်မၤလၢကၠီၤကရၢၢ်တၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ်တဖၣ် ဒီးဆိၣ်ဂ့ၤဘၣ်မုၣ်ဒီပုၢ်ဝဲၢ်လၢမၤလၢစံာ်ပူၤသ့ၣ်တဖၣ် ဒုးဖျဲးအဝဲသ့ၣ်တၢ်ကိၢ်ဆူကနၣ်အံၤ တၢ်မ့ၢ်ဖျ့သွဲအကလုာ်ကလုာ် ဒီးတကးဒံးဘၣ်ကမၤဘၣ်ဖံးမၤတၢ်ဂ့ၤဘၣ်ဘၣ် ဒီပုၢ်ဝဲၢ်တနီၤဒုးမ့ၢ်ပှၤလၢမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်အါတက့ၢ် တီဒုးပှၤမၤတၢ်အါတက့ၢ် သ့ၣ်ပှၢ်ကဆီတၢ်ဖံးတၢ်မၤ နကဆိၣ်ဂ့ၤသ့ၣ်ကိၣ်သ့ၣ်တဖၣ်ကိၣ်ဆူၣ်ချ့ ဒီးတၢ်ဖံးတၢ်မၤလီၤဃုာ်ဒီးပှၤမၤသကိးတၢ်ဒီးတၢ်အပီးလီၤလၢစူးကါဝဲ ပအိၣ်စ့ၢ်ကီးဒီး ပဝဲၢ်ခွါကူၣ်ဘီကီၢ်ကစီဒုးတုၤဆၢကတီၢ်ဘၣ်ဒီးကစၢ်သးကဖုလီၤဘၣ်ဂ့ၤဘၣ်ဘၣ်အိၣ်ဆူၣ်ချ့ ဒီးအဖိကတဲာ်ဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးတနံၣ်ရၢကဆီလၢအဆံဆါ ကစၢ်ကမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ မ့ၢ်ကစၢ်သးဘိယွၤဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် ကဆီသ့ၣ်တဖၣ်ကိၣ်ဆူၣ်ချ့ ဒီးကစၢ်သးဘိမၤသကိးကိးဂၤဒဲးဒီးအဒိၣ်ကတၢၢ်တုၤဆၢကတီၢ်ဘၣ်ဒီး ခီပညီမၤသကိးက့ၤဝဲသ့ၣ်ဘူးလဲ ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်တနီၤမၤလၢယိၤကီၢ်ကစၢၢ်တဖၣ် တနီၤလၢဖၠူခံ တနီၤလၢကီၢ်ပယီၤလၢ်ခီသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒီးပှၤမၤသကိးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤ သရၣ်မုၣ်စၢ်လါမုၣ် ဒီးသရၣ်မုၣ်ဒါ ဒီးသကိးဖိသ့ၣ်တဖၣ် လဲၤဝဲဒၣ်လၢအဖိခွါတၢ်တ့တၢ်ဖျီလၢတကုၢ်ခံလီၤ. ဘါထုကဖၣ်လီၤ. ကစၢ်ဆှၢဝဲသ့ၣ်တဖၣ်တၢ်လဲၤတၢ်က့ၤန့ၣ်တက့ၢ်. တယံာ်ဘၣ် ပဒုၣ်ခွါသရၣ်ဟ့ၣ်သါ ဒီးထံသကိးသ့ၣ်တဖၣ်စ့ၢ်ကီး ကလဲၤဝဲဒၣ်ဆူတၢ်တ့တၢ်ဖျီလၢပညါဖီကသ့မိၢ် အဖိခွါလၢမ့ၢ်ပဒုၣ်ခွါသရၣ်ဟ့ၣ်လီၤလၢသ့ဒီး ခ့ဖီသ့ၣ်တဖၣ်တၢ်တ့တၢ်ဖျီစ့ၢ်ကီး ဘါထုကဖၣ်လီၤ. တၢ်ခဲလၢာ်ကမ့ၢ်တၢ်ခီဖျိသးနၤဒီးတၢ်လဲၤတၢ်က့ၤခဲလၢာ် ယွၤလၤကပီၤကအိၣ်ဖျါဒီးဆိၣ်ဂ့ၤဝဲသ့ၣ်တၢ်လဲၤတၢ်က့ၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး လၢတနံၤအံၤဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲး, နကဆိၣ်ဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ် လီၤဆီကိၣ်တုဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကိၣ်ဆူၣ်ချ့ဒီးဖိမုၣ်ဖိခွါလၢကစၢ်ယွၤဟ့ၣ်သါကိးဂၤဒဲး ကအိၣ်ဒီးတၢ်နုာ်လိၤနၢ်လိၤဘၣ်ဆိၣ်ဂ့ၤဆိၣ်ဝါလၢနၤ ဒ်န့ၣ်အသိးသရၣ်မုၣ်ဘလူးဒီးဒူၣ်ဖိထၢဖိတကး ဒီး Jasper ဒီးဒူၣ်ဖိထၢဖိတကးဒံးဘၣ် ယွၤပကစၢ်ဧၢ တနံၤအံၤပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ဘါထုကဖၣ်လီၤ ကစၢ်သးဘိယွၤအခံ ခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤဒ်သူၣ်စၢ်သးဘီၣ်လၢ 18 နံၣ်ဒီးအဖီခိၣ်ဒ်ပထံၣ်ဘၣ်စှၤဖးဒိၣ်လီၤ. ခီဖျိလၢတၢ်မၤလိမၤဒိးမ့ၢ် ခီဖျိလၢတၢ်အိၣ်ဒီသဒၢသးမ့ၢ် ပထံၣ်ဘၣ်တနီၤ အဝဲသ့ၣ်တဖၣ်ဒူၣ်ဖိထၢဖိဒီဒူၣ်ဘၣ်သုးလီၢ်သုးကျဲ နကဆိၣ်ဂ့ၤဝဲသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်ဖဲလဲၤတုၤလီၤကမ့ၢ်ပှၤလၢပာ်ဒိၣ်နၤဒီးဆီလီၤသးဒီးကျဲးစၢးတၢ်အဂ့ၤကတၢၢ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢမၤသကိးတၢ် ဖိကစၢ်သးဘိသးခုဒိၣ်မးလီၤ. ကစၢ်သးဘိယွၤ ပအိၣ်ဒီး 28 သီ ပအိၣ်ဒီး CMF ဒီး ဝီၤဒီးဟိသ့ၣ်တဖၣ် ကဟဲဟးအိၣ်သကိးဖိလံၤသ့ၣ်တဖၣ်လၢဘၣ် သူၣ်လီၤသူၣ်လၢတစူၢ်တပနၢ်အံၤ ကစၢ်နကဆိၣ်ဂ့ၤဝဲသ့ၣ်တဖၣ်တၢ်လဲၤတၢ်က့ၤခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤတနွံညါအံၤ ပစံးဘျုးနၤဒိၣ်မးလၢပအိၣ်ဒီးမိၢ်ပိာ်မုၣ်သ့ၣ်တဖၣ် ပိာ်မုၣ်သ့ၣ်တဖၣ်အမုၢ်နံၤလီၤလီၤဆီဆီအဃိန့ၣ် ပသးခုဆၢဘၣ်ပိာ်မုၣ်သ့ၣ်တဖၣ်ကိးဂၤဒဲး တကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးတနွံညါအံၤ တၢ်ဒုးတၢ်အီၣ်တၢ်ထုကဖၣ်စ့ၢ်ကီးလီၤ. ဘါထုကဖၣ်အးလီၤတၢ်ခဲလၢာ်ဆူနၤ, နကဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤသ့ၣ်တဖၣ်လၢပကမၤအီၤသ့ၣ်တဖၣ် သုတမ့ၢ်ထဲတၢ်ရဲၣ်တၢ်ကျဲၤခဲစ့ၢ်ကီး တၢ်ဘျုးတၢ်ဆိၣ်ဂ့ၤ ပမၤစၢၤဘၣ်န့ၣ် နကအိၣ်ဒီးဒူၣ်ဖိထၢဖိလၢမၤသကိးတၢ်ဒီးပဝဲသ့ၣ်တဖၣ်လီၤ. ကစၢ်နကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ တနီၤအိၣ်လၢထံလီၢ်ကီၢ်ပူၤ တနီၤလၢထံအကီၢ် တနီၤဘၣ်ဖံးဘၣ်မၤတၢ်လၢမနၤကီၢ်ဖးဖီမုၢ်သ့ၣ်တဖၣ်ဒၣ်လဲာ်အိၣ်လီၤ. ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်ကိးဂၤဒဲးတၢ်ဖံးတၢ်မၤ ဒီးစံးထံၣ်န့ၢ်တၢ်ဖံးတၢ်မၤကဘၣ်ဆူလၢနၤ တကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနီၤမ့ၢ်ပှၤသ့ၣ်တဖၣ်လၢမၤဘူၣ်မၤတီၢ်ဒီးဆံဆဲၣ်ဖုတၢ်သးစူၤဒီးတကးလၢလဲၤဆူတၢ်ဒၣ်လဲာ်အိၣ်ဆိၣ်ဂ့ၤဝဲသ့ၣ်တဖၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် မၤဘူၣ်မၤတီၢ်ကစၢ်ဖိမုၣ်ခွါလၢအိၣ်ကဒုသ့ၣ်တဖၣ် မၤစၢၤဝဲဒၣ်တၢ်လၢအမၤစၢၤဝဲသ့အဃိ ပထံၣ်ဘၣ်လၢကစၢ်သးဘိယွၤဧၢ အဝဲသ့ၣ်တဖၣ် ဟဲအိၣ်ဘၣ်ဖံးဘၣ်စၢ် ပထံၣ်ဘၣ်အိၣ်ဆူၣ်အိၣ်ချ့ဒီးသးခုဘၣ်ဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤခီဖျိကစၢ်ဖိမုၣ်ခွါမၤသကိးတၢ်အဃိန့ၣ် ပှၤလၢမၤသကိးကိးဂၤဒဲးကဘၣ်ဆူလၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ယဘၣ်ကွၢ်ဆၢၣ်တၢ်ဆူးတၢ်ဆါ မၤအဲၣ်မူလၢအိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးညါသရၣ်မုၣ်စၢ်လါမုၣ် သရၣ်မုၣ်နါၡ့မိၢ် သရၣ်ဟ့ၣ်သးမံဝၤ ပိာ်မုၣ်သရၣ်အဲၣ်ဝါ ဝဲၤခွါကိးအဂၤစတံ ကစၢ်သးဘိယွၤဒ်န့ၣ် သရၣ်မုၣ်ကၠ့နစ့ၣ်ပၢ် အဝဲသ့ၣ်တဖၣ်အိၣ်ဒီးနလိသ့ကၠီက့ ဘါထုကဖၣ်ကစၢ်နကတဲာ်ကတီၤတၢ်ဆိၣ်ဂ့ၤ ဒီးကစၢ်ကမၤဘျါက့ၤ သရၣ်မုၣ်စၢ်လါမုၣ် ဝဲၤခွါလၢကလံၤမၤတံာ်တာ် ဒီးမၤဘီစ့ၢ်ကီး စုတခီလၢကလံၤမၤတၢ် ကစၢ်ကမၤဘျါက့ၤညါစၢ်ရူ ဘါထုကဖၣ်လၢအဂီၢ်လီၤ. နၢ်ဟူဘၣ်စ့ၢ်ကီး ပကဒ့မုၣ်သရၣ်မုၣ်ဝ့စၢ် အဖိဆံးဖိအိၣ်ခံလါဒံးလီၤ. ကစၢ်သးဘိယွၤဧၢ ဖိအဝဲအိၣ်ဒီးကိၣ် အိၣ်ဒီးနုၢ်ထံအစုၣ် ဖိလၢမဲာ်ညါတဂၤဒီးတမူဘၣ်, ကစၢ်သးခံဂၤတဂၤစ့ၢ်ကီးတမူဘၣ်. အဃိဘါထုကဖၣ်လၢအခံတဂၤဒ် ကစၢ်သးဘိယွၤဧၢ နကဆိၣ်ဂ့ၤအီၤ နကဲထီၣ်တၢ်အဲၣ်တၢ်ကွံ ခ့ပနၢ်ဟူလၢတအဲၣ်ဒိးအိၣ်စ့ၢ်ကီး နိၣ်ဘိၣ်ဘၣ်. အဃိဘါထုကဖၣ်လၢဖိမုၣ်ဆံးဖိအံၤအဂီၢ် ကစၢ်ဧၢ နကမၤလၢာ်ဒီးနကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ဒီး ကစၢ်သးဘိယွၤဧၢ ဆိၣ်ဂ့ၤဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ဒီးကပှဲၤဂံၢ်ပှဲၤဘါဒီးကဒိၣ်ထီၣ် ပှဲၤဒီးတၢ်အဲၣ်တၢ်ဘါ ဒီးကစၢ်သးဒီတဒၢလၢတၢ်ဆူးတၢ်ဆါသ့ၣ်တဖၣ် က့ၤဒ်အိၣ်ဒၣ်ခံလါလီၤ. အဃိကစၢ်နကဲထီၣ်တၢ်အဲၣ်တၢ်ဘါဒီတဒၢဒီး မိၢ်လၢအံးထွဲကွၢ်ထွဲ နကဆိၣ်ဂ့ၤ ပၢ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလီၤဆီဒၣ်တၢ် ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. တနီၤဘၣ်တြီဒၣ် chemo ခီဖျိ breast cancer ဒ်သိးပဒ့မုၣ်စၢ်လီၤအဲၣ် တကးဒံးဘၣ်ပဒီပုၢ်ဝဲၢ်မုၣ်အဲၣ်ဖီ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နဖိမုၣ်ဖိခွါလၢဘၣ်ဆဲးဝဲဒၣ် chemo သ့ၣ်တဖၣ် သရၣ်မုၣ်အါမုၢ် နကဆိၣ်ဂ့ၤအီၤတကးဒံးဘၣ် ကစၢ်သးဘိယွၤဝါ ဘါထုကဖၣ်လၢအဂီၢ်လီၤ. တကးဒံးဘၣ် ပတံၤနီၢ်မၢၢ် ဘါထုကဖၣ်လၢအဂီၢ်ဒီး နကဆိၣ်ဂ့ၤအီၤ တကးဒံးဘၣ် ကစၢ်ပအိၣ်ဒီးပဒီပုၢ်ဝဲၢ်ခွါသရၣ်အဲၣ်ဒိၣ်ဝါ အဝဲစ့ၢ်ကီးဘၣ်ဆဲးဝဲဒၣ် chemo စံးဘျုးနၤလၢမဲာ်ညါလုၢ်လၢ်ဘါသကိးတၢ်ဒီးပှၤလီၤ. အဝဲဆဲး chemo ဝံၤလံ ဘၣ်ဆၣ်ကဘၣ်က့ၤကးက့ၤသးခီတခီသ့ၣ်ညါလၢသွံၣ်ကၠီတခီ ပဲာ်သးအဃိ ဘါထုကဖၣ်လၢနကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါစူထဲလၢအိၣ်ဒီးအူမၤကံ cancer ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီး ပှၤဆံဖု ဘါထုကဖၣ်လၢအဝဲဒၣ်အဂီၢ် ဘါထုကဖၣ်ဒီးပှၤကိးမုၢ် နကဆိၣ်ဂ့ၤမၤနိ နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤ တကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဒီးပအိၣ်စ့ၢ်ကီးပတုၤဝဲၤကွာ်ကိးအူ ဒီးတကးဒံးဘၣ် ပဒီပုၢ်ဝဲၢ်လါပှဲၤဖီ သရၣ်ဝါဒ့ၣ်အမါ ဒီးတကးဒံးဘၣ် သရၣ်မုၣ်အ့ဘ့န့စၢ် ပထံၣ်ဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ စဘၣ်သရၣ်လုၢ်ဒိၣ်အဝဲၢ်မုၣ် တကးဒံးဘၣ် ကစၢ်သးဖိသ့ၣ်တဖၣ်အံၤ အဝဲသ့ၣ်ဘၣ်ဃးသးတနီၤဘၣ်အိၣ်ဝဲဒၣ်ကသံၣ်ကသီတနီၤ နကဆိၣ်ဂ့ၤသရၣ်ဒိၣ်ထံမုၣ်အဖိမုၣ် နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘၣ်အိၣ်ကသံၣ်အိၣ်သီသ့ၣ်တဖၣ် ကိးဂၤဒဲး ကစၢ်ဟ့ၣ်ဂံၢ်တၢ်စိတၢ်ကမီၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးပတံၤ လၢအမ့ၢ်ဒၣ်တံၤကါအီၤ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး throat cancer အဃိကသံၣ်ကသီလၢအိၣ်ဝဲ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး ကထူအမူ ကစၢ်သးဘိန့ၣ် ဘါထုကဖၣ်လၢအဂီၢ်လီၤ. ဒီးဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပဒီပုၢ်ဝဲၢ်မုၣ်ဒါအဲၣ်ဖီ ဖံဒါအဲၣ်ဖီ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်အဲၣ်တၢ်ဘါခီဖျိသးနၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတနံၤအံၤတၢ်ဆူးတၢ်ဆါမၤတံာ်တာ်တနီၤလၢတၢ်ဆါဟံၣ်တနီၤလၢဟံၣ်လၢဃီသ့ၣ်တဖၣ် ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်ဒီးဖိလံၤသ့ၣ်တဖၣ်လၢတယံာ်ဘၣ်ဒီးကက့ၤလီၤဆူကၠိ လံာ်စီဆှံကၠိကအိးထီၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီး တနီၤဒ်လဲၣ်တုၤလံ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပဒ့မုၣ်ဆၢဂ့ၤဝါ ဒီးတကးဒံးဘၣ် ပအိၣ်စ့ၢ်ကီးပဒီပုၢ်ဝဲၢ်ခွါ William ဒီးတကးဒံးဘၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခွါန့ၢ်ကီၢ်ဟဲအမါသ့ၣ်တဖၣ် မ့ၢ်အိၣ်ဝဲသ့ၣ်တၢ်ဆူးတၢ်ဆါအိၣ်မၤတံာ်တာ်တခါတၢ်ထီၣ် ပတသ့ၣ်ညါဘၣ်ဟဲသးဒ်လဲၣ် ဘၣ်ဆၣ်ကစၢ်မၤဘျါက့ၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ် ဘါထုကဖၣ်မိၢ်ထူဒီမါဝၤခံဂၤလၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤသုတဂ့ၤလၢ် ထုကဖၣ်ဒီမါဝၤခံဂၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တကးဒံးဘၣ်ယွၤပစံးဘၣ်ထုကဖၣ်စ့ၢ်ကီး, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ဒုးတၢ်ဒိၣ်ပနၢ်တအိၣ်, ကစၢ်သးဘၣ်ဆိၣ်ဂ့ၤဘၣ်စံးဆၢသူၣ်ဆၢတခါအံၤ ကလီၤက့ၤဒီးကစၢ်ကမၤဘျါ ဒ်န့ၣ်အသိးဆိၣ်ဂ့ၤဘၣ်သရၣ်မုၣ် ဒီးတကးဒီးသရၣ်မုၣ်ဖဲစ့ သရၣ်မုၣ်ဖီလူၤသ့ၣ်တဖၣ် နကဆိၣ်ဂ့ၤအီၤဆိၣ်ဂ့ၤဘၣ်စ့ၢ်ကီးဒ်ပမၤလ့ၤတံၢ်ညါစၢ်ယွၤအဲၣ် ဒ်န့ၣ်အသိးကစၢ်ညါကဘျၣ်ဖဲသ့ၣ်တဖၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပတံၤသရၣ်ဝီလ့ၤစမၠး ဒီးတကးဒံးဘၣ် ကစၢ်သးဘိၣ်ဒီးဝ့ၢ်လိၤဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် စံးဆၢသူၣ်ဆၢတၢ်ဆူးတၢ်ဆါပတံၤ ကစၢ်သးဘါထုကဖၣ်လီၤဆီဒၣ်တၢ် ဖံသကိးသးဝးဒီးမၤစၢၤဒူၣ်ဖိထၢဖိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပတံၤန့ၣ်ရူ ကစၢ်ဘါထုကဖၣ်လၢအဂီၢ်တံၤသရၣ်သးလၢ နကဆိၣ်ဂ့ၤဒီးတံၤသရၣ်သးဒ်အိၣ်ဒီးစံးကဲးတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်တၢ်သးကညီၤဆူနၤ ဒီးဘါထုကဖၣ်လၢကစၢ်ဖိမါဘၣ်ကစၢ်စံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤဒီတဒၢဒီးအဝဲသ့ၣ်တဖၣ်ခိၣ်ဆူၣ်ချ့ ဒီးသးခုဘၣ်လၢဘီမုၢ်တၢ်သးခုကစီၣ် ညါအဲၣ်ထူ ဘါထုကဖၣ်လၢအဂီၢ် ဆိၣ်ဂ့ၤညါမဲာ်ညါစံလၤဟဲမိၢ် တကးဒံးဘၣ်ညါထူမိၢ်သ့ၣ်တဖၣ် နကဆိၣ်ဂ့ၤအီၤ မ့ၢ်ရၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢတကးဒံးဘၣ် ဘါထုကဖၣ်ညါ ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ် ခဲဆ့ဒီးခိၣ်ဆူၣ်ချ့ဒီးက့ၤပှဲၤပှဲၤဘၣ် ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိသ့ၣ်တဖၣ် ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် အါမံၤကျါန့ၣ် ကစၢ်ဧၢ ပအိၣ်စ့ၢ်ကီး ဒီပုၢ်ဝဲၢ်တနီၤကံဖးမတၢ်ဆူးတၢ်ဆါမၤတံာ်တာ်ဒီးတကးဒံးဘၣ် ဆၢဘၣ်သရၣ်အံသၣ်ဝါ သရၣ်မုၣ်စံးသ့ ဒီပုၢ်ဝဲၢ်သးဖီသ့ၣ်တဖၣ်လၢအိၣ်ဒီး ဘါထုကဖၣ်သုလ့ဘၢနၤ ဘါထုကဖၣ်လၢအဂီၢ်လီၤ. ပအိၣ်စ့ၢ်ကီးဒီး ပုၢ်ဒ့မုၣ်ဒီစၢ်ယဲၢ်လၢအိၣ်ဒီး ယံာ်ဘျါလ့ဘၢနၤ ဘါထုကဖၣ်ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢသဲက့ၤကၠီတဲာ် ကစၢ်ဘါထုကဖၣ်သရၣ်စၢ်စံလၢအဝဲမုၢ်ဂီၤမ့ၢ်ဂ့ၤ ဒ်န့ၣ်အသိးကစၢ်သး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤလၢ ညါဘံၣ်လၢအိၣ်ဒီးသဲက့ၤကၠီတဲာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီပုၢ်ဝဲၢ်တနီၤအိၣ်ဒီးကလံၤတၢ်ဂံၢ်စၢ်ဘါစၢ် လၢကလံၤပူၤလၢာ်အိၣ်သ့ၣ်တဖၣ် ဒီပုၢ်ဝဲၢ်လ့ဒံယါ ကစၢ်သးနကဆိၣ်ဂ့ၤဘၣ်စ့ၢ်ကီး ပတံၤအဲၣ်စဲးစ့ပၢ် သရၣ်မုၣ်မးဖိမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးပအိၣ်စ့ၢ်ကီးဒီး ကစၢ်သးဘိ ပုၢ်ဒ့မုၣ်ဆံးစၢ်ဖီဝဲဘၣ်သ့ဝဲဒၣ်ကလံၤတနွံတဘျီတကးဒံးဘၣ် ပအိၣ်စ့ၢ်ကီးဒီးပုၢ်ဒ့မုၣ်တၢ်အံၤနီၢ်စဲးလၢဘၣ်သ့ဝဲဒၣ်ကလံၤတနွံခံဘျီ အိၣ်ဒံးအသကိးမုၣ်တဂၤဒံးဘၣ်သ့ကလံၤတနွံခံဘျီ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးမး အဂံၢ်စၢ်ဝါနၢ်ဟူလၢဘၣ်သ့ကလံၤတနွံသၢဘျီဒၣ်လဲာ် နကဆိၣ်ဂ့ၤဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသကိးမူဒံး တံၤသကိးဒံကိးသ့ၣ်တဖၣ်ဘၣ်သ့ဝဲဒၣ်ကလံၤ ဘါထုကဖၣ်လီၤ. ကစၢ်နမၤသီထီၣ်သ့ဒီးနကတဲာ်ကတီၤက့ၤတၢ်ဆိၣ်ဂ့ၤအသီသ့ပသ့ၣ်ညါလီၤ. အဃိကစၢ်ပအးလီၤအဝဲသ့ၣ်တဖၣ်တၢ်ဆူးတၢ်ဆါလၢကစၢ်စုပူၤလီၤ. တံၤသရၣ်ဒိၣ်စၢ်မူ ဘါထုကဖၣ်လၢအဝဲအိၣ်ဒီးသူၣ်တၢ်ဂံၢ်စၢ်ဘါစၢ်နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး မၤအဲၣ်မူလၢတၢ်သးအံၤတၢ်ဆူးတၢ်ဆါမၤတံာ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်တံၤသကိးဖးလ့ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တံၤသကိးက့ၤဖီ လၢအခးဆါတခါအံၤ ကစၢ်ကမၤဘျါက့ၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဘၣ်တံၤကစၢ်ဖိမုၣ်ခွါလၢအိၣ်ဒီး appointment သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ်ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်လံဘဲနၤတၢ်ဆူးတၢ်ဆါသ့ၣ်တဖၣ် ပအိၣ်ဒီးပုၢ်ဒ့မုၣ်လါဂီၤစ့မ့ၢ်ဂ့ၤ ပဒီပုၢ်ဝဲၢ်အ့ဒြၣ်လ့ ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိလၢအဒိတၢ်ဂီၤတနီၤအိၣ်ဒီးလံဘဲနၤတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤဒီးဟ့ၣ်က့ၤတၢ်ထူၣ်ဖျဲးန့ၣ်တက့ၢ်. အဒိၣ်ဒီးထံကီၢ်တဘ့ၣ်လီၤ. ပအးလီၤလၢကစၢ်စုပူၤလီၤ. ကစၢ်အိၣ်လၢကစၢ်ဆူညါသးလီၤ နမၤသ့လီၤ နကဆိၣ်ဂ့ၤမၤစၢၤဘၣ်ထံကီၢ်တဘ့ၣ် ဒီးနပာ်လီၤပှၤလၢထံကီၢ်တဘ့ၣ်ပသ့ၣ်ညါ ကစၢ်တပာ်လီၤကမၣ်ပှၤအဃိ ကမ့ၢ်ဖိသ့ၣ်တဖၣ်လၢကဲထီၣ်က့ၤတၢ်ကပီၤဒီးကီၢ်ပယီၤကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပညီဘျၢထံခဝ့ၡၢၣ် ကီၢ်ခိၣ်နၢ်ဒီးတကးခရံာ်ခိၣ်နၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဘၣ် တၢ်လဲၤတၢ်က့ၤဒီးကျဲအိးထီၣ်သးသ့ၣ်တဖၣ် ကစၢ်ကတဲာ်ကတီၤက့ၤန့ၣ်တက့ၢ်. ကစၢ်ဆိၣ်ပှၤကညီကလုာ်ကမ့ၢ်ပှၤလၢပာ်ဒိၣ်နၤ ဒီးထိၣ်ကဆှၣ်လီၤသးလၢကစၢ်အမဲာ်ညါသ့အီၤမၤစၢၤဘၣ်န့ၣ်တက့ၢ်. အိးထီၣ်က့ၤထံညါအံၤ ပကစၢ်ဖိမုၣ်ခွါသ့ၣ်တဖၣ်သးအမဲာ်လၢမ့ၢ်ပှၤလၢထံၣ်ကစၢ်ယွၤတၢ်မၤတၢ်ဒီး သန့ၤသးလၢကစၢ်ယွၤဒ်အံၤဒီးဒ်ကလၢၤထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်တၢ်ဖီၣ်စၢၤ ဖိခွါလၢထူ ဖိခွါငွေဖြူ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအမ့ၢ်ဒၣ်လ့ကပီၤသ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်လၢကစၢ်အမဲာ်ညါ ဒ်နတၢ်အိၣ်ဖှိၣ်တဖုအသိးန့ၣ် ကစၢ်ပာ်ဖှိၣ်ထီၣ်သးလၢသးတဖျၢၣ်ဃီဒီးဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပဝဲလၢမၤသကိးတၢ်လၢနတၢ်အိၣ်ဖှိၣ်တဖု ပမ့ၢ်ဒၣ်ပှၤဂံၢ်စၢ်ဘါစၢ်ကိးဂၤဒဲးလီၤ. ပတလၢတပှဲၤဘၣ်. ဘၣ်ဆၣ်နတၢ်ဖံးတၢ်မၤအပူၤန့ၣ် နဒုးမၤပှၤအဃိ ပကမၤလၢတၢ်သူၣ်အိၣ်သးအိၣ် သုတမ့ၢ်လၢတၢ်ပာ်မၤသး သုတမ့ၢ်တၢ်ဖျါလၢခိတဂ့ၤ. မ့ၢ်ကီးကစၢ်ဧၢ ပှၤထံၣ်န့ၢ်ပှၤထံၣ်မၤဂ့ၤတၢၢ် ဒီးဒိၣ်ကတၢၢ်ကစၢ်သးလၢကစၢ်အဂီၢ် ပတၢ်လၢပမၤအံၤန့ၣ် မ့တမ့ၢ်တၢ်လၢပှဲၤဘၣ်ဆၣ် ကစၢ်ကတူၢ်လိာ် ဒီးတဂၤတဂၤလၢကစၢ်ဟ့ၣ်လီၤပှၤတၢ်လၢ် ဒ်သိးလၢပကမၤသကိးတၢ် ကစၢ်ယွၤအလၤကပီၤကအိၣ်ဖျါထီၣ် တဂၤလၢလီၤကျဲ တဂၤလၢသနၢၣ်တၢ် ပကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤပှၤလၢအမၤသကိးတၢ်ကိးဂၤဒဲး ကစၢ်သးဘိဆိၣ်ဂ့ၤအဝဲသ့ၣ် ဒီးဆိၣ်ဂ့ၤလၢကးတၢ်သနၢၣ် ပိာ်မုၣ်ကရၢ ကျဲးစၢးကရၢသနၢၣ် ဒီးတကးဒံးဘၣ် လၢပၢ်သ့ၣ်တဖၣ်သနၢၣ် တကးဒံးဘၣ်လၢတၢ်မၢလီၤဘါထုကဖၣ်လီၤ. ကစၢ်သးအူယံၤဒီးတၢ်မၢလီၤခဲတလါ ဘၣ်ဟ့ၣ်တူၢ်က့ၤ ကရၢၢ်ပှ့ၤဒီးတကးဒံးဘၣ် မီထီၣ်နံၤစ့ၢ်ကီးသရၣ်မုၣ်လၢမ့ၢ်ကးတၢ်အလီၢ်တခါ ဘါထုကဖၣ်လီၤ. တၢ်ခဲလၢာ်အးလီၤနစုပူၤလီၤ. နတၢ်မၤအဃိကစၢ် ပနာ်သပှၢ်ကတၢၢ် ကစၢ်ကမၤတၢ်လီၤ. ဒီးတၢ်မုၢ်လၢ်ဂ့ၤဒီးကမၤသးဆိဘၣ် ပတၢ်မၢလီၤခံတီၤတတီၤလၢအမ့ၢ်ဝဲဒၣ် အ့ယၤလၢတၢ်မၢလီၤဒီးကညီတ့တၢ်မၢလီၤအဝဲသ့ၣ်တဖၣ်စ့ၢ်ကီး ကစၢ်ခ့ဒုးလဲၤတတုၤဘၣ် ဘါထုကဖၣ်လၢယွၤဧၢ နကတဲာ်ကတီၤတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် စံးဒီးမၤစၢၤဘၣ်စ့ၢ်ကီးဒ် တနံၤအံၤပှၤလၢအိၣ်လၢကစၢ်ခီၣ်ထံးမဲာ်ညါလၢကြၢးလိာ်သးလၢကစၢ်မဲာ်ကိးဂၤဒဲး ပကအိၣ်ဒီးတၢ်လိၣ် ပကအိၣ်စ့ၢ်ကီးဒီးတၢ်လၢပဆၢမိၣ်န့ၢ်အီၤန့ၣ်လီၤ. ဘၣ်ဆၣ်တၢ်ခဲလၢာ်လၢဘါထုကဖၣ်ဒ်ပသ့ၣ်ညါ မ့မ့ၢ်လၢပဃိဒ်တမ့ၢ်ဘၣ် မ့ၢ်ဒၣ်လၢပှၤကစၢ်ဖိယ့ၣ်ၡူးခရံာ်အဃိလီၤ. ပဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤမၤသကိးတၢ် တနံၤအံၤပှၤလၢဘူၣ်ထီၣ်ဘါထီၣ်ယွၤကိးဂၤဒဲး တၢ်လိၣ်ဒ်တအိၣ်ဒီတဒၢ တၢ်လၢကစၢ်မဲာ်ညါနီတခါဘၣ်. ဘၣ်ဆၣ်ကစၢ်တနံၤအံၤပတၢ်ထူၣ်ကစၢ်လီၤ ပတၢ်အံၤကမ့ၢ်ဝဲဒၣ်တၢ်လၢနၢမူစီဆှံလၢအဘၣ်ကစၢ်သးဂီၤန့ၣ် တနံၤအံၤကွၢ်ပှၤဒ်နတၢ်မ့ၢ်တၢ်အသိးန့ၣ်တက့ၢ်. ကစၢ်ဧၢ တနံၤအံၤတၢ်ဃ့သ့ၣ်ညါခဲလၢာ်အံၤ ကစၢ်သးမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ် ဘၣ်ဆၣ်ကစၢ်ဧၢ နမ့ၢ်ကစၢ်တဂၤလၢပာ်စံးထွဲ ဒီးမၤပှဲၤက့ၤန့ၢ်ပဝဲသ့ၣ်တဖၣ်အဃိန့ၣ် သးခုဒိၣ်မး. ပအိၣ်ဒံးဒီးတနံၤအံၤသးစၢ်တၢ်မၤလိလံာ်စီဆှံ တကးဒံးဘၣ်ပအိၣ်ဒီး home cell သ့ၣ်တဖၣ် ဒီးတကးပအိၣ်စ့ၢ်ကီးတၢ်ဘိၣ်ဘံက့ၤတၢ်အိၣ်ဖှိၣ်သ့ၣ်တဖၣ်လၢတၢ်ထုကဖၣ်စ့ၢ်ကီးအးလီၤတၢ်ခဲလၢာ်ဆူညါ တကးဒံးဘၣ်ဆိၣ်ဂ့ၤမၤစၢၤနတၢ်အိၣ်ဖှိၣ်တဖုအံၤ ဒီးပှၤမၤသကိးတၢ်ကိးဂၤဒဲး ယွၤအလၤကပီၤကအိၣ်ဖျါထီၣ်တဂၤဒီးတဂၤလၢတၢ်ဆီၣ်လီၤသးအဒိၣ်ကတၢၢ် ကစၢ်သးယွၤအလၤကပီၤကအိၣ်ဖျါထီၣ်ခီဖျိပဝဲသ့ၣ်တဖၣ် သနၢၣ်လၢတဒ်သိးလၢပမၤသကိးတၢ်ဒ်သိးသိးလၢနတၢ်အိၣ်ဖှိၣ်တဖုအပူၤအဃိန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ယွၤပှၤမုၣ်ကိးဂၤဒဲးစ့ၢ်ကီးလၢမၤသကိးတၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဃ့သ့ၣ်ညါထီၣ်တၢ်တယံာ်ဘၣ် ကၠိတနီၤကအိးထီၣ်လီၤ. ဘါထုကဖၣ်ကၠိသ့ၣ်တဖၣ်လၢကထီၣ်က့ၤကၠိဒီးကမၤလိမၤဒိးကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တၢ်အိၣ်သးဒ်လဲၣ်ဒ်ပသ့ၣ်ညါဘၣ်ဆၣ် ကစၢ်ဧၢ ပအိၣ်လၢကစၢ်အပူၤဒ်တၢ်ဂ့ၤခဲလၢာ်လီၤ. အဃိဘါထုကဖၣ်အးလီၤဆူတၢ်ခဲလၢာ်ဆူညါ တနံၤအံၤအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘါသကိးတၢ်တဝဲဝံၤမး စးထီၣ်ဒီးနီၢ်သူလ့ၤဒီးလဲၤတၢ်သ့ၣ်တဖၣ် မ့ၢ်ဝဲလဲၤတၢ်က့ၤတၢ်လၢကဘီလၢထံ လၢခိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤသ့ၣ်တဖၣ်န့ၣ်တက့ၢ်. တနံၤအံၤတၢ်သူၣ်အုးသးအုးလၢကစၢ်ခီၣ်ထံးမဲာ်ညါ တမ့ၢ်လၢပဂ့ၤပဝါပစီပဆှံပလီၢ်ပစီအဃိဘၣ်. မ့ၢ်ခီတၢ်သူၣ်အုးသးအုးလၢကစၢ်မဲာ်ညါ ဒ်ကစၢ်အိၣ်ဒီးတၢ်လၢသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူး ကဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် ယွၤလၤကပီၤခီဖျိလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံယွၤပကစၢ်သးဘိ အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး အသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ကလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ် အိၣ်ဒီးပှၤအသိးတက့ၢ်. သုဒုးလဲၣ်နပှၤဆူတၢ်လ့ပစီတက့ၢ်. နမ့ၢ်ဆဲးလီၤပှၤလၢတၢ်သးပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤ မ့ၢ်နတၢ်ဆိၣ်ဂ့ၤဆိၣ်ဝါလီၤ. အၤမ့ၣ်. စူၢ်နာ်ပသးခုကျဲထီၣ်မဲာ်, လၢနၤပသးဘၣ်ဆၣ်ဟဲဝဲ, ပတၢ်အိၣ်ဆိးလီၤလၢကျဲ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပ မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါလၢဒုးလၢဒုးပှဲၤ ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်ဘၣ်လၢခရံာ်အပူၤ, ခီဖျိလၢပဘူၣ်ထီၣ်ဘါထီၣ်ယွၤနၢ်ဟူကစၢ်အကလုၢ်ကထါဒီး နတိၢ်လိပဝဲသ့ၣ်တဖၣ်လၢပကမ့ၢ်ဖိသ့ၣ်တဖၣ်လၢ ဒိၣ်ထီၣ်ထီဒ်တနံၤအံၤခိၣ်နၢ်သ့ၣ်တဖၣ်လၢပနၢ်ဟူဘၣ် မ့မ့ၢ်ပိာ်မုၣ်ဘၣ်ဆၣ်ကျဲးစၢးတၢ် အဃိန့ၣ် ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိခွါလၢတီခိၣ်ရိၣ်မဲပှၤကိးဂၤဒဲး ဃုာ်ဒီးပှဲၤလၢဘူၣ်သကိးဘါသကိးတၢ် ဒူၣ်ဖိထၢဖိလၢအိၣ်လၢသရိာ်စိမိၢ်ပူၤ Zoom meeting ပူၤ Facebook live stream ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ် ဒူၣ်ဖိထၢဖိလၢဘၣ်ကွၢ်တၢ်ဆူးတၢ်ဆါ ဒူၣ်ဖိထၢဖိလၢတနံၤအံၤအိၣ်ဒီးတၢ်လဲၤတၢ်က့ၤ အဒိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်မဲာ်ညါလၢသရိာ်စိမိၢ်ပူၤ Zoom meeting ပူၤ Facebook live stream YouTube သူၣ်က့သးပှၢ်သူၣ်စၢ်သးဘီၣ်မိၢ်ပၢ်ဖိဒံဖိသၣ်ကိးဒံနီၢ်ဂၤဒဲးအလိၤအံၤန့ၣ် တၢ်မူလၢပၢၢ်နံၣ်ဆံကလ့ၢ်ဒံးမဲာ်သိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုး.